Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ် ယဟဲက့ၤတကတီၢ်ဒီး ယကတဲကတၢၢ်က့ၤန့ၢ်သုလၢ မိၤဆိဖါချိၣ်, မိၤဆိဖါချိၣ်အဂ့ၢ်အကျိၤအကတၢၢ်တကူ, အဃိန့ၣ်ဒီး တၢ်ကတၢၢ်တကူအံၤဒုးကမၤဝဲသးကလဲၣ်, ပတမၤယံာ်မၤနီၢ်ပသးလၢၤဘၣ်. တၢ်ပိာ်တၢ်တဲ, တၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မး, ပကလဲၤလၢတၢ်တဲန့ၣ်လီၤ. ပှၤနၢ်တဘျီန့ၣ် မိၤဆိဖါချိၣ်န့ၣ် ပှၤဖးပျဲၢ်အိၣ်ဝဲလၢဟံၣ်လၢဃီလၢဒူလၢသဝီန့ၣ် မ့ၢ်ပှဲၤနံၤပှဲၤသီပှဲၤနွံလဲၣ်သ့ၣ်ညါဘၣ်ပာ်တနံၤန့ၣ် ဘၣ်လၢမုၢ်ထူၣ်န့ၣ် မိၤဆိဖါချိၣ်န့ၣ် ပှၤနၢ်တၢ်ဟံးထီၣ်ဝဲဘၣ်ဃးလၢအကျိာ်ဖိစ့ဖိလၢကလဲၤဟံးက့ၤဝဲအကျိာ်န့ၣ်, နၢ်တဘျီန့ၣ် ဖးပျဲၢ်ဂၢၢ်ဒီးလဲၤဝဲ, လဲၤလဲၤလဲၤတုၤလၢလဲၤတၢ်အုးလၢဖါတံၢ်တ့ကျိတဂၤန့ၣ် ဒီးခီၣ်ထံးလီၤဒုးကိး, အၢ ဖါတံၢ်, အၢ ဖါတံၢ်, တၢ်ကိးဆၢလၢမုၢ်ဂၤတဂၤန့ၣ်, မတၤတဂၤကိးလီၤ, မိၤဆိဖါချိၣ်, ဖါချိၣ် ဖါချိၣ်, အမုၢ်ဂၤတဲဖါချိၣ်, မၤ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  ဟဲထီၣ်လၢဒၢးပူၤလၢတထံး, မိၤဆိဖါချိၣ်န့ၣ် လဲၤထီၣ်တုၤလၢဒၢးပူၤလီၤဒုး, ဒီးဖျီၣ်တၢ်တဲအီၤဒီး ဖိဒိၣ်, ဒီးနဟဲကိးဖုတၢ်လၢမုၢ်ထူၣ် နမ့ၢ်ဟဲလၢခဲမဟါဒုး နဖါတံၢ်ကအိၣ်နၤ, ဒီးတၢ်တဲအီၤဒီးဖါတံၢ်လဲၤဖျီၣ် နဖါတံၢ်န့ၣ် အတၢ်အတဒိၣ်ဖုဟဲကိးတစိၢ်က့ၤ မ့ၢ်အလဲၤဖျဲၣ်လဲၤဖျီၣ်သ့ၣ်ညါဘၣ်, အတဲပှၤဂ့ၢ်ပှၤကတၢၢ်ဒီးလၢဒီးခီၣ်ထံးန့ၣ်လၢန့ၣ်, ဖါတံၢ်ဟဲက့ၤပာ်လီၤနၤဧၢ, ပှၤမုၢ်ပှၢ်, သုတဲအီၤယဂ့ၢ် တဲအီၤယဂ့ၢ်ဒီးမတၤတဂၤလဲၣ်, ယဟဲက့ၤတၢ်အုးလံနီၤ, နထံၣ်လၢဖါတံၢ်န့ၣ်တၢ်ဟဲက့ၤနၤဧၢ, ပှၤဟဲက့ၤကၠီၣ်ဒီးတၢ်ဖိတၢ်လံၤတၢ်အီၣ်တၢ်အီက့ၤ အတုၤလၢထံၣ်လၢမိၤဆိဖါချိၣ်လီၤဒုး, တၢ်တဲအီၤဒီးဖျီၣ် နံၤလၢဂ့ၤ နံၤလၢဂ့ၤဖိဒိၣ်, နတၢ်အံၤဒုးနဟဲအိၣ်ကိးဖါတံၢ်ပှၤ, မၤတကဲလၢ ဖါတံၢ်ကတဟဲက့ၤဘၣ်ဆါနၤ, ဝဲလၢဖါတံၢ်တချုးတဒါက့ၤဘၣ်, တၢ်တဲအီၤဖိဒိၣ်, နက့ၤအိၣ်ဘှံးအိၣ်သါဝံၤဆ့ၣ်နီၤတဲသကိးတၢ်တဘ့ၣ်အဖိဒီး, မိၤဆိဖါချိၣ်တၢ်တဲအီၤကဲဖါတံၢ်ဧၢ, တမံၤဂ့ၤတမံၤဒ်နတဲန့ၢ်ယကျိကဲထီၣ်လံဧါ အလါ တၢ်တဲအီၤဖိဒိၣ် ဖါတံၢ်တ့န့ၢ်နကျိဒုးကဲထီၣ်လၢမဟါပူၤကွံာ်ခံသီလံ, ဘၣ်ဆၣ်သနာ်က့ဒုး ဖါတံၢ်တ့ဒုးတမ့ၢ်ကျိတကျိာ်ဘၣ်, ဖါတံၢ်န့ၣ်နီၤ မ့ၢ်တ့ကျိတဘျီတဘျီန့ၣ် တဘျုးလါကျိာ်ညါ, အဃိန့ၣ်ကဲ, လဲၤပိာ်ဖါတံၢ်ခံ, အဝဲလဲၤဝဲလီၤဝဲတၢ်ဖါတံၢ်တဂၤန့ၣ်ဒုး နကဲပှၤကညီတဂၤလၢပှၤမၤသ့အီၣ်သ့က့ၤ တစဲးဖိတမှဲးဖိ, ဒီးကဲဝဲပှၤကညီတဂၤလၢတမူတကိးဂီၤက့ၤလီၤ. လၢတၢ်လီၢ်လၢအဂၤလၢတဒူတဝီလၢအဂၤန့ၣ် ပှၤဝဲတ့ကျိသ့န့ၣ် ပှၤသ့ၣ်ညါန့ၣ် ပှၤဟဲအါပ့ၤအီၤဆူၣ်ကတၢၢ်, ဖးပျဲၢ်မၤဝဲဒီးခါဖးဒိၣ်ဖဲန့ၣ်တဖျၢၣ်ဒုး အဘၣ်ဃးလၢအဆဲးသၢမ့ၢ်ဧါ, တ့ကျိ အီၣ်တဘျီန့ၣ် အီၣ်ဝဲမၢဝဲမိၤဆိဖါချိၣ်လဲၤကွၢ်ဝဲထံၣ်န့ၣ် မိၤဆိဖါချိၣ်လဲၤကွၢ်ဝဲ, ဒီးဖါတံၢ်, အိၣ်ကျိတရၢအံၤဒီးနတၢ်န့ၣ် အိၣ်ညါမးခိၣ်လၢအဆံလၢအကယၤ နတၢ်အံၤနတ့ပာ်ဃာ်မ့ၢ် နတ့န့ၢ်ပှၤညီလီၤ. ပှၤအီၣ်ဒၢၣ်လီၤဝဲဒ်မ့ၢ်ဘၣ်လီၤ. တၢ်တဲအီၤဖိဒိၣ်မ့ၢ်ဘၣ်ဃးလၢတၢ်တရၢဒုး နဖါတံၢ်ဒုးတ့ဖးယံာ်လံ, ဘၣ်မနုၤအဃိလဲၣ် တၢ်လၢကျိဖိဝၣ်ဖိအံၤန့ၣ် ပတ့အီၤဝံၤန့ၣ် ပပာ်ဃာ်အီၤသ့လီၤ. တၢ်တဲအီၤဖိဒိၣ်တမ့ၢ်လၢအုၣ်သံဟးဂီၤထီၣ်အံးထီၣ်ဃာ်ဘၣ်, မ့ၢ်ပထူအီၤပပျီမမါန့ၣ်, အဃိန့ၣ်ဒီးနကွၢ်ဒီး, အအံၤလၢနထံၣ်န့ၣ် ဖါတံၢ်တ့န့ၢ်နကျိန့ၣ်, မိၤဆိဖါချိၣ်န့ၣ် ကွၢ်ဝဲ, ကွၢ်ဖါတံၢ်တဂၤဒုး နတ့ကျိဒုးဒ်သိးဝဲအီၣ်ဒၢၣ်ဝဲတၢ်သိးဒုးန့ၢ်တၢ်လီၤ. ကွၢ်ဖးပျဲၢ်ကွၢ်ဝဲအပျီဒုးတဖုဘၣ်. အတၢ်တဲအီၤဒီးဖါတံၢ်, ပှ့ၤနမၤနကျိနတ့န့ၢ်ယၤဒုး ပှၤဖးကၢ်နၤ, ဒီးဖဲန့ၣ်အဝဲကွၢ်ကျိဒီးအဝဲဟးဆှၢကွၢ်ဒီးအခါန့ၣ် အဝဲထံၣ်လၢကျိဖးဒိၣ်တကျိာ်န့ၣ်, ပှၤကျိတကျိာ်န့ၣ် မၤသးလၢပှၤကျါန့ၣ် အဝဲအဒ့သ့ၣ်နီၤ လၢသ့ၣ်သ့ၣ် ဖးဒိၣ်ကတၢၢ်လၢပှၤကျါလီၤနၤဧၢ, ဒီးတကးဒံးဘၣ်န့ၣ် အတၢ်လီၢ်လံၤဖး သူကြံကလးနၤကျိတကျိာ်န့ၣ် မိၤဆိဖါချိၣ်န့ၣ် ခွဲးဖါတံၢ်တဲတဲ ဖါတံၢ်, ဒီးကျိနပိာ်ဆၢထီၣ်လၢတၢ်ကပၤတကျိာ်န့ၣ်, ဒီးကျိတကျိာ်န့ၣ် ယကွၢ်လီၢ်လံၤဖီဃးလၢတမူတကိးကျါခဲလၢာ် နတၢ်န့ၣ်နတ့ဖးယံာ်လံဧါ. တၢ်တဲအီၤဖိဒိၣ်ဧၢ, မ့ၢ်ဘၣ်ဃးလၢကျိတကျီၢ်န့ၣ် တမ့ၢ်လၢဖါတံၢ်တ့ဘၣ်, ဖါတံၢ်တ့ကျိန့ၣ်လီၤဆီ, နကွၢ်န့ၣ် န့ၣ်သ့ၣ်န့ၣ်အါလၢအဘီ, တၢ်ကျိတကျီၢ်န့ၣ်သူကျိတကျီၢ်န့ၣ်ဖးယံာ်လံ, တၢ်တဲအီၤနမုၢ်ဂၤဟဲက့ၤကၠီၤဝဲလၢညါပှၤဟ့ၣ်ဘူးအီၤန့ၣ်, အဃိန့ၣ်ဒီးမ့ၢ်ကၠီၤသူဟ့ၣ်အီၤကၠီၤဝါဟ့ၣ်အီၤဒီးဖါတံၢ်တယၤတဘၣ်က့ဘၣ် ဒီးဘၣ်ဆၣ်သနာ်က့ဒီး ကျိတကျီၢ်န့ၣ်ဒုးဖါတံၢ်တဲနၤတမ့ၢ်လၢအသီဘၣ်နီၤ, ပှၤကညီသူဝဲဒုးမ့ၢ်ပှဲၤဂၤပှဲၤဂၤဒုးဖါတံၢ်တသ့ၣ်ညါဘၣ်, တၢ်ဖါတံၢ်တတဲလၢဖါတံၢ်ကစၢ်စုဒီး, အဃိန့ၣ်ဒီး တၢ်တဲအီၤဒီးဖိဒိၣ်န့ၣ် ကၢ်မးလဲၣ်လၢဖါတံၢ်တဲန့ၣ်ကျိသီကဲဘှဲဒီး, တၢ်တဲအီၤဖါတံၢ်, ကဘၣ်သးကွၢ် ကဘၣ်သးကွၢ်ဒီး, အမိၤဆိဖါကျိလဲၤကွၢ်ဝဲထံၣ်န့ၣ် ကျိတကျီၢ်ဒုးဘၣ်ဃးလၢပျီထးလိၤန့ၣ်ထးဒုး နတၢ်အိၣ်ညါမးဒီးအ့ကွဲးန့ၣ် ပှၤဆးလီၤပာ်ဝဲအ့ကွဲးန့ၣ်, အမိၤဆိဖါကျိကွၢ်လီၤဝဲတဘျီန့ၣ် ဖါပျဲၢ်သ့ၣ်ညါဝဲနၤဧၢ, ပၢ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 , အိဖါတံၢ်, နကျိတကျီၢ်အံၤဒုး, တမ့ၢ်ကျိထးမဒါအံၣ်စံၣ်ပြဲးကျိကလီကလးကျိမုၢ်ဆ့ၣ်မုၢ်ဂီၤက့မုၢ် ဒီးဖိဒိၣ်နတၢ်န့ၣ် နတဲနပာ်ခီပညီလီၤ. တၢ်တဲအီၤဖါတံၢ်, ကျိတကျီၢ်အံၤကျိလၢခဲဧါ, မ့တမ့ၢ်ကျိလၢခဲဘၣ်ဒုး နကွၢ်လၢအဒဲးအတိာ်တရၢဒုး ပအူအီၣ်ဟးဂီၤလၢာ်လံ နပာ်အီၤဒ်အံၤ. တၢ်တဲအီၤဖါတံၢ်, ကွၢ်တမံၤဂ့ၤတမံၤဂ့ၤဒုး, နဝံသးစူၤနၤ, မ့ၢ်သ့မ့ၢ်ဘၣ်နဆါန့ၢ်ယၤဒံးမး တၢ်တဲအီၤဖိဒိၣ်, ကျိတကျီၢ်ဒုးဖါတံၢ်ဆိကမိၣ်ဒုးဖါတံၢ်တဆါဘၣ်နၤ, ဘၣ်မနုၤအဃိလဲၣ် ပှၤဖါတံၢ်မ့ၢ်ဆါဒုးတတ့လၢဖါတံၢ်စုဘၣ်ကဲ ခရံာ်ဒံးလီၤမံသးဟးဂီၤနၤဧၢ, မၤသးဖါတံၢ်တဲလၢကစၢ်ကျိန့ၣ်, အယွၤတစဲးဖိနၤ, အဂၤတမံၤဃီဒုးကျိတကျီၢ်အံၤ ဖါတံၢ်တခါဘၣ်နီတဘျီက့ဘၣ် မ့ၢ်ဘျၢတဘျၢဖါတံၢ်သ့ၣ်ညါဘၣ်နၤဧၢ, အိၣ်လီၤဖါတံၢ်ထူးပျီတစဲးတမှဲလၢ နမုၢ်ဂၤဟဲက့ၤကၠီၤဝဲပူၤကွံာ်စှၤလါန့ၣ် အမိၤဆိဖါကျိတဲအီၤမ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 ၤ, ဖါတံၢ်ဧၢ, လၢယၤလၢယၤ ယကပှ့ၤ ယကပှ့ၤ, ဒီးလၢန့ၣ်ပှၤဃ့ပှ့ၤတပှၢ်တၢ်နၤ, တၢ်တဲအီၤဖိဒိၣ်ဖါတံၢ်ဆါဘၣ်သ့ဧါနၤ, ဖါတံၢ်ဝံသးစူၤလီၤ တပီၢ်ယဲၢ်ဆံ ယကပှ့ၤနတၢ်, ဖါတံၢ်န့ၣ်ကနၣ်တၢ် ခိၣ်ဖီတရၤနၤ, ဒီးတၢ်တဲအီၤပှ့ၤဖိဒိၣ်ကျိကျိနကပှ့ၤညါတပီၢ်ယဲၢ်ဆံညါဒုး, အစ့တပ့ၤဘၣ်လဲၣ် တၢ်တဲအီၤဖိဒိၣ်တဲ အပှ့ၤဒိၣ်တလၢအသၢဖိဒိၣ် ဖါတံၢ်, ယကပှ့ၤ နမ့ၢ်ဆါတပီၢ်ယဲၢ်ဆံန့ၣ်, အဝဲဒၣ်ဝဲကနၣ်ဒီးဝဲထံချီ ဒီးကျိတကျီၢ်တပီၢ်ယဲၢ်ဆံဒီးဂ့ၤဆါကဒီးက့ၤနၤ, နဖါတံၢ်ဧါန့ၣ် ပှၤကဲသဝီသးပှၢ်မတၤလဲၣ်သ့ၣ်ညါဘၣ်, က့တထံၣ်န့ၣ်ဘၣ်လီၤ. အမိၤဆိဖါကျိဟ့ၣ်လီၤတပီၢ်ယဲၢ်ဆံန့ၣ် ဖါပျဲၢ်န့ၢ်ဝဲတဘျီဃီန့ၣ်, တဘျီတၢ်တဲအီၤဒီးဖိဒိၣ်မ့ၢ်ကဲန့ၣ် နမ့ၢ်ပှ့ၤဘၣ်ဖုးတပီၢ်ယဲၢ်ဆံဒုး နဟံးဒီးနကျိခံကျီၢ်ဒဲးမး, ဖါတံၢ်, တၢ်ခီလီၤယၤတၢ်ပှ့ၤဒိၣ်ဝဲတၢ်တကျီၢ်ဒုး နတ့လၢနကစၢ်စုဒုးမၤသးအါ ယတဟံးဘၣ်, ယကမၤတၢ်ဖးသူတကျီၢ်လီၤ. ပှၤတဘျီန့ၣ် ပှၤဖါတံၢ်န့ၣ်ဒုးသူၣ်ခုသးခုနၤ, ပှၤတဆိကမိၣ်ဆံးဝဲမိၤဆိဖါကျိဘၣ်, ဘၣ်မနုၤဃိလဲၣ် မိၤဆိဖါကျိကဲလၢတဝီသးပှၢ်ဖိခွါယါန့ၣ်ဒုး, ဘၣ်သ့ၣ်သ့ၣ်ပှၤတၢ်အိၣ်တၢ်ယၢၤနၤ, ဘၣ်ဆၣ်နာ်က့ဒုး နဖီၣ်လံာ်တိကျိလီၤ. ကျိၣ်ဖိစ့ဖိတၢ်ထူးတၢ်တီၤလၢအဝဲန့ၢ်ဝဲတရၢန့ၣ်, မၤဝဲလၢတမျၢ်အိၣ်ဘၣ်န့ၣ်ဃီ, အတဘျီန့ၣ် ပှၤမိၤဆိဖါကျိန့ၣ် န့ၢ်ထီၣ်ဝဲကျိတကျီၢ်န့ၣ် ဟဲက့ၤဝံၤနၤ, ဖါပျဲၢ်ဟဲက့ၤတၢ်အုၣ်လၢအဒၢးထံးပၢ်ထံၣ်ဒီး ဖိခွါ, ဒီးပၢ်တဲဆိကမိၣ်န့ၣ် ကလဲၤပှ့ၤဂ့ၤကျိလၢနဖါတံၢ်တ့ကျိတဂၤန့ၣ် အိၣ်ဒီးဖျီၣ်နၤ နမၤလၢကျိဃာ်သံတကျီၢ်. တၢ်တဲအီၤဖိပၢ်, ကျိတကျီၢ်အံၤကျိဃာ်သံနာ်က့န့ၣ် အဃာ်သံလၢအဘ့ၣ်ခိၣ်လီၤ. နဆိကမိၣ်ဆံးသ့ဝဲလၢတၢ်တဲအီၤပၢ်, ကျိတကျီၢ်အံၤဒုးအလုၢ်ပှ့ၤဒိၣ်မး. အမိၤဆိဖါကျိဃီဒုးဒ်သိးလၢ လံာ်မဲာ်သၣ်လၢအိၣ်လၢကျိပျီလိၤတရၢန့ၣ် အဝဲကွၢ်ဝဲဘၣ်ဧဲ, ကွၢ်ဝဲဒုး ပလၢၢ်ဘၣ်ဝဲအကၠိက့ၤမးနီၤ, ကျိတကျီၢ်အံၤဒုးကၠိဆူၣ်, တမ့ၢ်လၢကျိမုၢ်ဆ့ၣ်မုၢ်ဂီၤဘၣ်, ကျိတကျီၢ်န့ၣ်အိၣ်ဒၣ်သးသမူ, ပှၤခးလၢတၢ်ဒူတၢ်ကိၢ်ဒုး မိၤဆိဖါကျိဒီးလီၤကီဝဲသ့, နတဘျီန့ၣ်ဒီး အဝဲဟဲက့ၤထူၣ်ပျီမၤပျီ ပှၤအဲၣ်ဖူလဲၤဖူသူဝဲဂ့ၤမး, တဘျီန့ၣ် ဖါပျဲၢ်ထးအုးထီၣ်က့ၤဝဲအပၢ်ကျိတကျီၢ်န့ၣ်, တဲဟ့ၣ်လီၤက့ၤဝဲအပၢ်န့ၣ် ကဲ တၢ်တဲအီၤပၢ်ဧၢ, အဒုးမ့ၢ်ဘၣ်ဃးလၢကျိတကျီၢ်ဒုး ယကဟ့ၣ်လီၤက့ၤနၤလီၤ, နကဘၣ်ပာ်အီၤလၢဟံၣ်လၢဃီ, မ့မ့ၢ်လၢယဲဒုးယကျိခံကျီၢ်လံ, ဖုဖးဒိၣ်အကျိတကျီၢ် ဒီးယကျိတကျီၢ်န့ၣ်, တၢ်မ့ၢ်သးမ့မ့ၢ်လၢဖုကျိတကျီၢ်န့ၣ်ဒုး ယတခးဘၣ်, ယကပာ်ယူၤဃာ် ယကပာ်ဃာ်ကန့ၣ်လီၤ. အဃိန့ၣ်ဒီး ပာ်လၢတၢ်သ့ၣ်နီၣ်မး, မ့မ့ၢ်လၢယကစၢ်ဂီၤဒုး နကကမၤကျိတကျီၢ်လီၤ. ဝဲဒၣ်ပၢ်တတဲပိာ်တဲအီၤတၢ်နီတမံၤဘၣ်, အမိၤဆိဖါကျိန့ၣ် အဖါပျဲၢ်ကတီၤထီၣ်သးဝံၤန့ၣ် တဲတသ့လၢၤဘၣ်. နမၤပျီဝဲကျိဃဲၤဃဲၤဝံၤန့ၣ် အဖါပျဲၢ်ဘံၣ်လီၤမဲာ်မ့ၢ်ဆးလီၤဝဲအကျိ, မၤလီၤဝဲလၢမဲာ်ခွဲးလိၤန့ၣ် မ့ၢ်ပာ်ကွဲးလီၤဝဲလံာ်မဲာ်ဖျၢၣ်မတၤလဲၣ်သ့ၣ်ညါဘၣ်. နမၤဝဲဒီးထး ပှၤတခံးဝဲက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 ဲန့ၣ် အပၢ်ဒုးကွၢ်ဘျါဘျါ, ဖိသၣ်ဝဲန့ၣ်ဒုးကမၤတၢ်တမံၤမံၤ, တဲပိာ်တဲအဖိခွါက့ၤဘၣ်တဘျီန့ၣ်အိၣ်တုၤလၢမုၢ်ဘၣ်လီၤ. အိၣ်တၢ်အါအုးလၢမုၢ်ဘၣ်လီၤနကနၣ် အပှၤအီၣ်မ့ၤအီထံ ပအီဝံၤပှၤသ့စုပျၢ်မဲာ်ဝံၤ ပှၤဆ့ၣ်နီၤတဲသကိးတၢ်ဘၣ်ဖၢဒီး လၢဒီးခီၣ်ထံးနတၢ်ကလုၢ်သီၣ်နၤဧၢ, ဝ့ခွါ, ဝ့ခွါ, မိၤဆိဖါကျိဖးဆၢဖုနၤ, မတၤတဂၤဟဲကိး ဝ့ပၢ်, မတၤတဂၤဟဲကိးယၤ, ဒီးသ့ၣ်ညါတၢ်ဒီးဖိခွါ, မိၤဆိဖါကျိကိးဆၢဧၢ, မတၤတဂၤလီၤ ကိးလၢဟံၣ်ခီၣ်လ့ပူၤန့ၣ်, အါ တၢ်တဲအီၤလၢယဲၢ်လၢလၢ နတကိးခီလၢနသးပ့ၤနီၣ်လီၤသးဒ်မ့ၢ်ဝဲလဲၣ်, အါအါ မၤလ့လၢ မိၤဆိဖါကျိလဲၤကွၢ်လီၤ, အထံၣ်လၢအပှၤတဝီဖိတဂၤနၤ အဝဲဘၣ်ဒၣ်တမူတကိးသ့ၣ်ညါသ့ၣ်ခီလိာ်သးလီၤ အိၣ်တဝီတဖျၢၣ်ဃီ, အတဘျီန့ၣ် အတၢ်ဟဲလီၤ အဝဲဖါကျိန့ၣ် ဟဲလီၤလၢဟံၣ်ကိးလ့ပူၤန့ၣ်, တဲသကိးတၢ်လၢ ဒီးခီၣ်ထံးန့ၣ် လၢ အဝဲမၤသးသ့ၣ်ကဒုခီၣ်ထံးန့ၣ် အိၣ်ဒီးလီၢ်ဆ့ၣ်နီၤ ပှၤတဲသကိးတၢ် အတၢ်တဲအီၤ ခွါ နလီၤမၢ်ပာ်အံၤဒီး နလီၤမၢ်ထုးပသံ ယတထံၣ်နၤဘၣ်ဒုးလၢလါတဖၣ်လါတၢ်တဲအီၤ ပုၢ်ခွါ, နလဲၤက့ၤလၢဘီက့ၤမုၢ်အပူၤဖဲလဲၣ်နၤ, မိၤဆိဖါကျိတဲအီၤ ခွါ ယလီၤမၢ်လၢလါတဖၣ်လါကးဝဲလဲၣ်, နကလီၤမၢ်တၢ်ဖးယံာ်ဖးစၢၤဒီး, ဝဲတၢ်တဲအီၤဒီးခွါ နလဲၤလီၤ တဲပျးလီၤသးအံၤသု မိၤဆိဖါကျိန့ၣ် တၢ်တဲအီၤဒီးခွါ နကးထုးပသံတၢ်တဘၢဘၢန့ၣ် တၢ်လဲၤတၢ်က့ၤအိၣ်ဒီးယလဲၤလီၤ တၢ်တဲအီၤခွါဧၢ, တၢ်တဲအီၤခွါ, တမံၤဂ့ၤတမံၤဂ့ၤဖျဲၣ်ခွါကျိ, အဝဲဒုးနချုးဧါနၤ နမ့ၢ်ချုးဒုးယဆိကမိၣ်ပှၢ် ယကကွဲနၤဒီး ယကတဲပျးနၤတၢ်ဂ့ၢ်တၢ်ကျိၤတမံၤနၤ, မိၤဆိဖါကျိတဲအီၤ နခွါဧၢ ယချုးလီၤမၢ်, အသုသ့ၣ်န့ၣ်အရဲၣ်ဘၣ်လိာ်သးလီၤ, တၢ်တဲဝဲဒီသကိးခွါဖဲန့ၣ်ခံဂၤန့ၣ် ဘၣ်ဆၣ်သနာ်က့ဒီးတမ့ၢ်လၢရ့လိာ်သးကဲဘူးတံၢ်တံၢ်ဒုးတမ့ၢ်ဘၣ်, အိၣ်ဒူသဝီတဖျၢၣ်ဃီတနီၤ မုာ်လိာ်သးကန့ၣ်မး, မိၤဆိဖါကျိတဲအီၤဒီးချုးလီၤမၢ်, ခွါနကတဲတၢ်ဂ့ၢ်တၢ်ကျိၤလီၤတိၢ်လီၤဆီမနုၤလဲၣ် တၢ်တဲအီၤခွါ, အယဲၢ်ယနၢ်ဟူ ပှၢ်ပှၢ်အိၣ်တဘ့ၣ်နၤ, ပှၢ်တဘ့ၣ်န့ၣ် နကဘၣ်လဲၤဘၣ်တနံၤမုၢ်ဟါကျဲ, မ့မ့ၢ်လၢနလဲၤကဘှီကဘှီဒုး နဘၣ်လဲၤမံတ့ၢ်လၢကျဲတသီညါ, နပှၢ်တဘ့ၣ်န့ၣ် ယနၢ်ဟူလၢပှၤတဲပှၤလဲၤပှၤလီၤမၢ်, ပှၤလဲၤပှၤလီၤမၢ်, ဒီးယနၢ်ဟူဒီးလၢပှၤတဲဝဲမ့ၢ်အိၣ်ဒီးပှၤဒူပှၤတဝီဟးမလဲၣ်မလီၤသ့ၣ်ညါဘၣ်တၢ်တဲအီၤ ခွါ တမံၤဂ့ၤတမံၤဂ့ၤ ပလဲၤစၢ်ကွၢ်နၤ ပှၤယနၢ်ဟူဒုး မ့ၢ်ဘၣ်ဃးလၢနၤဒုး တဘျီညါဒုး ပှၤတကဘၢဆံးဘၣ်နီၢ်ခိအပှၢ်န့ၣ်, ဒီးမိၤဆိဖါကျိကနၣ်ဒီးယၤခီ, ယၤခီတၢ်တဲအီၤ သ့ၣ်ညါနၤခွါ, နလဲၤကျဲဘၣ်အီၤ, အလဲၤကျဲဒုးလဲၤကျဲတဘၣ်ဘၣ်နၤခွါ, ဒီးနလဲၤကျဲတဘၣ်ဒီး နကလဲၤယါလီၤ ဒီးအတကိးခွါဒီးတၢ်တဲအီၤ ဒီးနၢ်ဟူလၢပှၤသူၣ်က့သးပှၢ်တဲဝဲ မိၤဆိတဲဝဲလၢလၢန့ၣ် ယဲယဟးနၢ်ဟူတၢ်တလံယံာ်လီၤ တၢ်တဲအီၤခွါ ယဟးလိာ်ခိၣ်လိာ်ကွဲလၢတဝီအဂၤသ့ၣ်နၢ်ဟူတလံ, ပှၤတဲပှၢ်တဘ့ၣ်န့ၣ် အီၣ်တုာ်အီၣ်ကလီပှၤကညီနၤဧၢ, လဲၤမ့ၢ်လဲၤဘၣ်လဲၣ် တၢ်တဲအီၤခွါ ဝဲနဲနမ့ၢ်လဲၤဒီးမၤမ့ၢ်စ့တကဲးသ့နၤ နမၤသး နမၤသးသွံၣ်ဒိၣ်ကဲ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 အံၤ ဘၣ်ဖီဒီးယၤလဲၣ်, မိၤဆိဖါကျိန့ၣ်ဒီး တၢ်တဲအီၤခွါ, နကလဲၤန့ၣ်နကျိအိၣ်ဧါ, နကျိမ့ၢ်တအိၣ်ဟီဒုး ယကဟ့ၣ်နၤကျိ, တၢ်တဲအီၤခွါကျိတအိၣ်ဒ်လဲၣ်, ယပာ်နာ်က့ ပှၤတဘျီခါကဲမိၤဆိက့ၤဒီးကျိအိၣ်ဝဲသ့, ကဲ တၢ်တဲအီၤခွါ, ကျိမ့ၢ်န့ၣ်လၢခဲဂီၤပဖျီၣ်နီၤ, ယကလဲၤပျၢ်နက့ၤ ပှၤတဘျီန့ၣ် မိၤဆိဖါကျိန့ၣ် အဖါပျဲၢ်က့ၤထီၣ်န့ၣ်, ကတီၤထီၣ်ဝဲတၢ်ဖိတၢ်လံၤဃဲ ဃဲဃဲနၤ, နဒ်သိးလၢလိာ်ချံပှၤသး, စရံဖိဘျါအ့ၣ် ကတီၤထီၣ်ဝဲဒီးဟုဘ့ၣ်ဟုသးကၠၢ်ကၠၢ်တနၤ အမိၢ်ပၢ်တတဲအီၤနီတမံၤဘၣ်, အမိၢ်ပၢ်တဲလီၤလၢဖိခွါ နလဲၤဒီးလဲၤအဂ့ၤဘၣ်ဘၣ်န့ၣ်, ပှၤမ့မ့ၢ်လၢတကိးခွါလၢန့ၣ် ဖါပျဲၢ်နာ်က့ က့ၤကတဲာ်ကတီၤထီၣ်သးကၠၢ်ကၠၢ်နၤနၤ ပှၤမုၢ်ဘၣ်မံဘၣ်ဂဲၤတီၢ်လီၤမံတုၤလၢမုၢ်ဂီၤခီဆီအိၣ်ခံဘျီတဘျီန့ၣ် အဝံၤတဘျီန့ၣ် ပှၤနကနၣ်တၢ်ဂၢၢ်ထၢၣ်မၤအီၣ်မၤအီတကူာ်သ့ၣ်န့ၣ်, နတုၤလၢထံၣ်လီၤခီၣ်ထံးန့ၣ်, အတကိးခွါန့ၣ် ဟဲပိာ်ကၠိအဂီၢ်မး, အၢခွါ, အၢဖါကျိ, တခွ့ခီဒီး, တခွ့လံ, မိၤဆိဖါကျိန့ၣ် ကလီၤလီၤဝဲမိၢ်ပၢ်ဝံၤ ပီထီၣ်ဝဲတကိးန့ၣ်ခံန့ၣ်လွဲ ပှၤတၢ်တဲဝဲလွဲလွဲလွဲထီၣ်တၢ်အုးလၢတဝီဆၢခိၣ်ဘျီဒ်န့ၣ်, နတၢ်လၢနကပၤလီၤဒ်မၤသးလၢပှၢ်လံမးနီၤ, အတဘျီန့ၣ်အသုသ့ၣ်န့ၣ် လီၤဝဲန့ၣ်ခါခီၣ်ဖျဲးမးနၤဧၢ, မိၤဆိဖါကျိဒီးခါခီၣ်လၢဖျဲးဖျဲး, အတကိးန့ၣ်ဒီးခါခီၣ်လၢဖျဲးဖျဲးန့ၣ်တပျ့ၤ တပျ့ၤတပျ့ၤတၢ်ဒိၣ်ထီၣ်သီဒီးမံန့ၢ်အီၣ်ဝံၣ်ဒီးဂံၢ်ဂ့ၤဘါဂ့ၤတခီခီလၢအိၣ်ဒီးဂံၢ်ဒီးဘါဒီးဟးလ့ၤဟးလီၤလၢကစၢၢ်ယါန့ၣ်ဒုး, လီၤဝဲတထံၣ်န့ၣ် ပှၤမုၢ်ထူၣ်မုၢ်ဘၣ်လီၤန့ၣ်, ကွၢ်ကၠိပှၢ်ဖးဒိၣ်တဘ့ၣ်န့ၣ် ဖျါသဝါနၤ, နပှၢ်တဘ့ၣ်န့ၣ်ဖျါဒုး, တၢ်တဲခွါ အဝဲဒုးတမံၤဂ့ၤတမံၤဂ့ၤဒုး, ပှၢ်တပှၢ်ဒုး, ပကွၢ်ကၠိဖျါလံ, မ့ၢ်ပကမံတ့ၢ်ဖဲအံၤတနၤမ့ၢ်ပကလဲၤဆူညါလဲၣ်, ပှၤတဘျီနၤတကိးန့ၣ် ကနၣ်ဒီးယၤခီယၤခီ အါ ထးထီခွါဧၢ, နဘၣ်မံတ့ၢ်ဖဲတနၤသု, တမံတ့ၢ်ဖဲဘၣ်ဒုး စံးပ့ၤဘၣ် ဘၣ်မၤမ့ၢ်ဆါအီၤတကဲးဖှဲး, ပှၤဘၣ်ဃုအီၣ်ဃုအီၣ် ဘၣ်ကသူဟီၣ်ဘီၣ်တစဲးကွဲဖိ ဘၣ်မၤနီၣ်ထိၣ်ဂံၢ်ဆီမံၤခံဘ့ၣ်သၢဘ့ၣ်နၤ, နအၢဒီး တဘျီဒီးပှၤသုသ့ၣ်န့ၣ် ပှၤကွၢ်နီၣ်ဃာ်လီၤကျဲလၢကမံဝဲကဂဲၤဝဲဝံၤန့ၣ် ကဲခွါ, မၤမၤမၤလၢတၢ်လူၤပျိခိၣ်လၢနကပၤ, ပလဲၤပီၣ်ဒီးကွၢ်တၢ်လူၤပျိခိၣ်န့ၣ် ပမ့ၢ်ထံၣ်နီၣ်ဘၣ်ဃးလၢတၢ်ဟိထိၣ်ဂံၢ်ဆီမံၤဒုး ပစ့ကျါ ပှၤတဘျီနၤသုသ့ၣ်န့ၣ် လဲၤကကၠီတၢ်နၤ ပှၤကကၠီတၢ်ယၤခီယၤခီ ကျိပာ်အိၣ်ထံၣ်န့ၣ် န့ၢ်ဆီမံၤတဘ့ၣ်, အကကၠီတၢ်ယၤခီယၤခီ ကျိပာ်အိၣ်ထံၣ်န့ၣ် မ့ၢ်န့ၢ်လံာ်ဘီဖဲန့ၣ်ဒုး, တပျ့ၤတပျ့ၤတုၤဃီလၢကစၢၢ်နါဒ့ခံန့ၣ်, တၢ်အုးလၢကစၢၢ်နါဒ့ခံလီၤဒီး ပှၤသုသ့ၣ်န့ၣ် ဆ့ၣ်နီၤအိၣ်ဘှံးအိၣ်သါန့ၣ် ဃိဝဲထိၣ်ဆူၣ်လံၤဆူၣ်လံၤ, နထိၣ်ဂံၢ်ဆီမံၤတရၢန့ၣ် နန့ၢ်မးဖဲန့ၣ်ခံဘ့ၣ်သၢဘ့ၣ်သၢဘ့ၣ်လွံၢ်ဘ့ၣ်န့ၣ်, ပှၤဖဲန့ၣ်အဝဲဃိတၢ်ခါန့ၣ်ဒီး, အတကိးတဂၤန့ၣ် မဲာ်ကျံးအီၤလီၤဘၣ်လၢကစၢၢ်ဝးဘၣ်ခီတပၤန့ၣ်, ခွါခွါခွါ, နကွၢ်ကၠိလၢ နတဝီဖျါမးလၢန့ၣ်တဖျၢၣ်နၤဧၢ, ဒီးမိၤဆိဖါကျိကွၢ်ဝဲယၤခီ, ယၤခီအၢ, ပှၤတဝီဖျါတဖျၢၣ်တပှၢ်တၢၢ်နၤ, ဒီးအဝဲကွၢ်ကဒီးဝဲလၢပှၢ်တဘ့ၣ်န့ၣ်ဒီး တဝီတဖျၢၣ်န့ၣ် နအဘၢၣ်စၢၤဒုးကဘၣ်တၢ်တနံၤကျဲလီၤဝဲန့ၣ်, ကဘၣ်တဂီၤမုၢ်ထူၣ်တနံၤကျဲယါန့ၣ်မး, ပှၤခးမၤဆ့ၣ်ဝဲအၢ တဝီတဖျၢၣ်န့ၣ်ဒီး, ယဒူယတဝီဒုး ပှၤကဘၣ်တသီကျဲတသီဘျဲၣ်အသိး, ပုၢ်ပုၢ်ခွါ, တမံၤဂ့ၤတမံၤဂ့ၤ, တဝီဖျၢၣ်န့ၣ်မၤဒ်လီၤ, တကိးတၢ်တီကၢခွါ, တဝီဖျၢၣ်လၢခံလၢခံ, ပကလဲၤဟးဆိလၢပှၢ်တဘ့ၣ်န့ၣ်ခီ နတဘျီန့ၣ်သုသ့ၣ်ဃိပှၢ်မၤအီၣ်မၤအီကးဃ့ဘၣ်တၢ်မ့ၢ်န့ၣ်ဝံၤလီၤဒုး, ဟဲက့ၤကဲလၢလီၢ်ခံလၢ အဝဲထံၣ်နီၣ်ဘၣ်ဝဲ သ့ၣ်တခိၣ်လၢကထီၣ်မံဝဲန့ၣ်, ဝံၤတဘျီတၢ်သုသ့ၣ်ခီဒုး အီၣ်မ့ၤအီထံဝံၤတၢ်မုာ်အိၣ်ဒံးဒီဒူၣ်ညါမးနီၤ တ့ထီၣ်ဝဲဒဲဖိကၠီၣ်လၢသ့ၣ်ခံတဖျၢၣ် တ့ထီၣ်ဝဲဒဲဖိကၠီၣ်ဝံၤန့ၣ် နသုသ့ၣ်န့ၣ် ပှၤလဲၤဒၢးဝဲထံဖိနိဖိဒုး, အဘၣ်လဲၤဝဲအိၣ်တစဲးဖိညါက့ၤ, နဝံၤန့ၣ် ပှၤထီၣ်ပာ်ဝဲလၢသ့ၣ်ခံဝံၤန့ၣ်, အနကနၣ်မုာ်ဘၣ်လီၤဖဲန့ၣ် ကဒၢကဒၢတချုးလၢမုၢ်ခံဒံးဘၣ်န့ၣ်, အတကိးခွါန့ၣ်ထီၣ်လၢသ့ၣ်ခံန့ၣ် မ့မ့ၢ်လၢမိၤဆိဖါကျိန့ၣ် အဖါပျဲၢ်န့ၣ် ဝးကဝီၤဝဲအသ့ၣ်တခိၣ်န့ၣ် ပှၤပဒူၣ်ပဒ့ၣ်တဂၤတဂၤန့ၣ် သီၣ်နံၤနူနံၤနူန့ၣ် အတကိးတဂၤန့ၣ် ခီဒုးကွၢ်လီၤဝဲတဘျီဒီးသ့ၣ်ညါဝဲက့ၤလီၤ. နတကိးတဂၤန့ၣ် ပှၤကျၢၤကဒီးက့ၤနၤပှၤဖါန့ၣ်, နတဘျီန့ၣ်ဒီး အဝဲထီၣ်လၢသ့ၣ်ခံလၢတကိးသီၣ်န့ၣ်, တၢ်တီခွါဧၢ, တၢ်တနၤညါဒုး ပှၤတမံၤဂ့ၤတမံၤဂ့ၤဒုး ပကဘၣ်မံပာ်လၢဘျဲဘျဲလီၤ. ပှၤတဘျီန့ၣ် သုသ့ၣ်န့ၣ် တၢ်တဲဝဲ ပှၤမုၢ်ခံလီၤတုၤယါန့ၣ် မံန့ၢ်ဆိဒီးတီၢ်လီၤဒီးမံဝဲ, မိၤဆိဖါကျိခီဒုးနၢ်လီၤသးဘူၣ်ဒီး နတဘျီန့ၣ် ပှၤဖါပျဲၢ်ဒီး မံ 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 မ့ၢ်ပှဲၤနၣ်ရံၣ်ပှဲၤနၣ်ဖီလၢသ့ၣ်ညါဘၣ်. လၢတၢ်မံမီၢ်ပူၤန့ၣ် မိၤဆိဖါကျိမံမီၢ်တၢ်နၤဧၢ, တၢ်မိၤဆိဖါကျိန့ၣ် မံမီၢ်လၢ ပသးပှၢ်န့ၣ် တၢ်ဟဲလၢအအိၣ်တဂၤန့ၣ် အတၢ်ဟဲတြီ တၢ်တဲအီၤဖုလံၤဧၢ, ပှၢ်တဘ့ၣ်န့ၣ်ဒုးလဲၤတဂ့ၤ. နမ့ၢ်လဲၤဒုး ဘၣ်သ့ၣ်သုခံဂၤဒုး သုကူၣ်လီၤသုသး သုဆးလီၤသုသး မ့ၢ်တသ့ဘၣ်ဒုး ပှၤသုကလီၤဘၣ်တၢ်သံတၢ်ပှၢ်တဂၤဂၤ, လီၤဆီတၢ်လၢ နတကိးန့ၣ်, ပှၤ နတၢ်ဟဲတဲပလီၢ်ကန့ၣ်ဝံၤန့ၣ် ဖုသုန့ၣ်ဒီးမုၢ်ဝါဆွါယၤ, ပှၤမိၤဆိဖါကျိကၠီၣ်ထံမၤသးတဘံယၤဖိန့ၣ်, တၢ်တဲအီၤခွါ, အဝဲဒုးကမံမီၢ်တၢ်တခါနၤ, နမံမီၢ်မတၤလီၤခွါ, တၢ်တဲအီၤခွါဧၢ, အဝဲဒုးကမံမီၢ်တၢ်တခါဒုး ယကဘၣ်တဲမးနီၤ ကဲ တမံၤဂ့ၤတမံၤဂ့ၤန့ၣ်, အဝဲန့ၣ် နပာ်လီၤနသးလၢနကလဲၤလၢပှၢ်တဘ့ၣ်န့ၣ်အပူၤဒုး နကဘၣ်ကနၣ်ယကလုၢ်အသးခွါ, နမ့ၢ်တကနၣ်ယကလုၢ်ဘၣ်ဒုး ဘၣ်သ့ၣ်နကထံၣ်နတၢ်သံတၢ်ပှၢ်နၤ တကိးတၢ်န့ၣ် ကနၣ်တၢ်ယၤခီယၤခီ အလၤနတၢ်တဲအီၤခွါ, ထံကစၢ်ကီၢ်ကစၢ်ခူကစၢ်ပှၤကစၢ် ထံၣ်ဝဲလၢယကၠိဆံးယကမီၤဆံး ယကၠိကၢ်ယကမီၤကၢ် ဖျါလီၤမိၢ်ကန့ၣ်အသး, ကဲတဲဒံးတဲဒံးခွါ, အိၣ်တၢ်ကဟဲလံာ်ဟဲလီၤဟဲလီၤဟဲဝ့ၤလီၤ ပြးလီၤတၢ်တရၢန့ၣ်, ကကနၣ်နကလုၢ်ပြး, အၢန့ၣ် နပြးဒီးပြး, တဘျီန့ၣ် တၢ်စံၣ်လီၤမၤအီၣ်မၤအီက့ၤဝဲတၢ်ဃဲဃဲဝံၤန့ၣ် သုသ့ၣ်န့ၣ် ထီလီၤဝဲခိၣ်လွဲဝဲလၢပှၢ်ဖးဒိၣ်တဘ့ၣ်န့ၣ်, နလွဲ, လွဲဖဲန့ၣ်တဂီၤမုၢ်ထူၣ်ဒီး လဲၤမုၢ်ထူၣ်ဒုးဘၣ် မုၢ်ဟဲထီၣ်တုၤဒီး လဲၤဝဲတုၤလၢပှၢ်တဘ့ၣ်န့ၣ် ခီၣ်ထံးတၢ်ပၢပူၤန့ၣ်, တၢ်ချုးလၢယီၢ်လီၤပှၢ်န့ၣ်, မိၤဆိဖါကျိန့ၣ် မၤန့ၢ်ဝဲမ့ၢ်တပံပံ, ထံတခွဲးဖိ, ထံမၤဝဲတစဲးဖိ, တဘျီဒီးမၤန့ၢ်ဝဲတၢ်ညၣ်တက့ဖိ, အဆီလီၤဝဲလၢ အလီၢ်ဘၣ်တတီၤန့ၣ်, နထုကဖၣ်သးကမဲာ်န့ၣ်, ထံကစၢ်ကီၢ်ကစၢ်ဧၢ, အန့ၣ်, အဝဲဒုးယကဟဲလၢသုတၢ်လီၢ်တၢ်ကျဲဒုးန့ၣ် တၢ်ဂ့ၢ်တၢ်ကျိၤအိၣ်, အဃိန့ၣ်ဒီးသုမ့ၢ်သ့ၣ်ညါလၢသုသူၣ်ဂ့ၤသးဂ့ၤန့ၣ် ပျဲယၤသုဆဲး, ဆဲးဘၣ်ယၤ, ဒုးထံၣ်ယၤလၢယမဲာ်, သုမ့မ့ၢ်လၢသုသူၣ်တဂ့ၤသးတဝါဘၣ်န့ၣ် ယဟဲဒုး ကဘၣ်တီလိာ်သးဒီးသုလီၤ. တဲကတၢၢ်လဲၣ်, ကးလံၤဟဲအူညါ နတခီၣ်ဒ်န့ၣ် မ့မ့ၢ်မ့ၢ်ထံမ့ၢ်တၢ်အီၣ်တၢ်အီသ့ၣ်ညါဘၣ် နကျၢၤအီၣ်လၢဖျိလၢာ်ကၠီ, မိၤဆိဖါကျိၣ်ကနၣ်လီၤဝဲ, နကတပှၢ်တၢၢ်ယၤဝဲ, ဟဲကွၢ်, လွဲတခီ, တဘျီန့ၣ်အသုသ့ၣ်လွဲ, လွဲလွဲလွဲ ပှၤတၢ်လွဲတၢ်တၢ်ဒ့စၢၤဒုးဖးယံၤန့ၣ် တဘျီန့ၣ်လဲၤလၢကျဲဒုးတိဝဲဆံး ဒ်သိးလၢမီပူၤန့ၣ်, အဝဲလဲၤတိဝဲမီဖဲန့ၣ်ခံမီသၢမီဒၣ်, လၢသၢမီတမီန့ၣ် ပှၤသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် ကနၣ်ဝဲအၢခွါ, ဘၣ်ဒီးတၢ်တနၤညါဒုး ပဘၣ်မံဖဲယၤယနၤ, ကွၢ်ကွၢ်ထံ မီတမီဒုးတပြဲမီဘၣ်, မီဖးသူန့ၣ်, ကွၢ်လီၤဝဲဒီးဟီၣ်ခိၣ်န့ၣ် စုကၠီစုကၠီ ပှၤဆၣ်ဖိကီၢ်ဖိအီၣ်တပှၢ်တၢၢ်ဝဲဒုး, ဟီၣ်ခိၣ်ညၣ်ထံန့ၣ်လ့ၤမးက့ၤလီၤ. ဟ့ တၢ်ဒီးခွါ, မီဖးဒိၣ်တမီအံၤ မီအံသၣ်နၤဧၢ, ဆၣ်ဖိကီၢ်ဖိအီၣ်ဝဲဘဲဝဲသ့, ဘၣ်ဃးလၢကပံာ်ဟီၣ်ခိၣ်နီၢ်ဖိမံၤဖိတရဲတၢ်ဟီဧဲ, ဟဲကွၢ် ဃုလီၤဃုလီၤ, တဘျီန့ၣ်အသုသ့ၣ်ကွၢ်ဝဲသ့ၣ်ဖးဒိၣ်ဖဲန့ၣ်တခိၣ်ကဘၣ်ပှၤကညီသၢဖီဟုန့ၣ်, အပှၤကညီသၢဖီဟုလီၤဒုးသ့ၣ်ဖးဒိၣ်တခိၣ်ညါက့ၤ, ကွၢ်ဖဲန့ၣ်ကပၤဒုး နပျံၤမုၢ်လီၤစဲၤဖဲန့ၣ်တဘိခံဘိန့ၣ်, ကဲကွၢ်, တမၤယံာ်မၤနီၢ်သးဘၣ် ပကဘၣ်ဃုန့ၢ်နီၢ်သ့ၣ်နွံဘိ, နွံဘိဒီး ပကမၤလၢတချံတချံလီၤဝဲန့ၣ်, လၢတချံတချံဘျဲၣ်သ့, အသုသ့ၣ်ဃုကျီန့ၢ်ဝဲသ့ၣ်ဖဲန့ၣ်နွံဘိန့ၣ် တဘိတဘိဒုးနဲခီဒုးန့ၣ်, အဝံၤန့ၣ်ထီၣ်တဝံၣ် တဝံၣ်ဒီးကဲ ကဲဒီးဘံ, နွံဘိဝံၤန့ၣ် ပှၤ တၢ်ခံဂၤလဲၣ်နီၤ, ဝံၤန့ၣ်ဒုးကအီၣ်ဒီးကီးဝဲဒၣ်ခိၣ်တကဲး, ဘျးလီၤဝဲထၢၣ်ဖိမီၤဖိလဲၤဃုအီၣ်ပာ်တၢ်အီၣ်တၢ်အီတဲတသ့လၢၤဘၣ်, နကတီၤတၢ်သးလၢ special န့ၣ်, သုသ့ၣ်ဟဲခီဒုး, တမ့ၢ်လၢကဟဲဃုအီၣ်ဃုအီတၢ်, မုၢ်ဃ့လၢဘၣ်သးဟဲလၢနီၢ်ကစၢ်လၢပှၤအီၣ်ပှၤကညီန့ၣ်, တဘျီန့ၣ် အသုသ့ၣ်န့ၣ် ခိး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 တုၤလၢမုၢ်ဘၣ်, တၢ်အုးလၢမုၢ်ဘၣ်န့ၣ် အီၣ်မ့ၤအီထံကဒီးဖဲန့ၣ် တဝီတချုးလၢထီၣ်သ့ဒံးဘၣ်န့ၣ်, နမိၤဆိဖါချိၣ်န့ၣ်, ဖါပျဲၢ်ကဝီၤတံၢ်လီၤဝဲစံးဖဲန့ၣ်တကဝီၤ, အသ့ၣ်တခိၣ်န့ၣ်, ဝံၤန့ၣ်မိၤဆိဖါချိၣ်ထီၣ်ဝဲလၢသ့ၣ်ခံန့ၣ်, ထီၣ်ဝဲသုသ့ၣ်ဒီသကိးဖဲန့ၣ်ခံဂၤန့ၣ်, ဆ့ၣ်နီၤကွၢ်လၢဃဲဃဲ ပှၤဒီးမုၢ်ဘၣ်လီၤဒုး ထိၣ်ဖိလံၣ်ဖိဆၣ်ဖိကီၢ်ဖိန့ၣ် သုသ့ၣ်ကွၢ်လီၤဝဲဖျါနၤဒ်သိးလၢတၢ်ဟိသ့ၣ်အတၢ်ဟဲအီၣ်တၢ်နၤဧၢ လၢမီပူၤန့ၣ်, ဘၣ်ဆၣ်နာ်က့ဒ်န့ၣ်, မိၤဆိဖါချိၣ်တခါဘၣ်, နသုသ့ၣ်န့ၣ်တခါနီတဂၤဘၣ်, ဖဲန့ၣ်တဘ့ၣ်ဖိဝံၤန့ၣ်, မိၤဆိဖါချိၣ်န့ၣ် ခီခီဒၣ်တုၤလၢမုၢ်ခံတုၤ, တၢ်အုးလၢမုၢ်ခံတုၤလီၤဒ်န့ၣ်, ဆၣ်ဖိကီၢ်ဖိညါမၤဘှ့ၣ်ယုၢ်ကလးတၢ်တသီၣ်တၢ်တသဲန့ၣ်, တဘျီန့ၣ် မိၤဆိဖါချိၣ်န့ၣ် တဲဝဲတကိးန့ၣ် ကဲခွါဧၢ, အဝဲဒုးတမံၤဂ့ၤတမံၤဂ့ၤဒုး ယဆိကမိၣ်ဒုး နဘၣ်နၤယကွၢ်နၤလီၤဂာ်ဒီး နပာ်လီၤနသးလၢမိၤဆိဖါတ့ၢ်တဂၤယဲဒုး, ပှၤပူၤဒုး နသ့ၣ်ညါတၢ်လီၤတၢ်ဒီးခွါ, မ့ၢ်ဘၣ်ဃးလၢမုၢ်နၤခီဒုးတလိၣ်ဘၣ်စံၣ်လီၤလၢဟီၣ်ခိၣ်ခိၣ်ဘၣ်နီၤ, တၢ်ဒီးခွါ, သ့ၣ်ညါလံ သ့ၣ်ညါလံတၢ်တရၢန့ၣ်, ယပၢ်သ့ၣ်တဲပယၤလၢာ်ကၠီလီၤ, မ့ၢ်ဘၣ်ဃးလၢပှၤတၢ်ဂ့ၢ်တၢ်ကျိၤဒုး ယပၢ်တဲပယၤတၢ်ဒီးခွါ, လိၣ်ဘၣ်ကိၢ်ဘၣ်တကးဒံးဘၣ်န့ၣ်, မ့ၢ်ဘၣ်ဃးလၢမုၢ်နၤခီတၢ်ဂ့ၢ်တၢ်ကျိၤန့ၣ် ယပၢ်တဲပယၤလၢာ်ကၠီယံၤလီၤ. ဖးန့ၣ် အဝဲဘၣ်ဆိကမိၣ်မ့ၢ်ထံဒံးကဲနီၤ ဖိသ့ၣ်လံၤသ့ၣ်, ကမုၢ်နၤခီတၢ်ဂ့ၢ်န့ၣ် အဝဲအိၣ်ခံဂ့ၢ်မးနီၤ, သုကဆိကမိၣ်ဖဲလၢမုၢ်နၤခီတၢ်ဂ့ၢ်လၢအဝဲတဂ့ၢ်န့ၣ်ကဒီး, မ့မ့ၢ်တၢ်တဂ့ၢ်ခီဒ်လၢပှၢ်ပူၤမးနီၤ, နမၤဟုၣ်မိၤဆိဖါချိၣ်ကနၣ်ဝဲတပၢၢ်ဒီးဘၣ်, ဘၣ်တဲစဲးပၠးန့ၣ်မိၤဆိဖါချိၣ် တဘျီန့ၣ် မိၤဆိဖါချိၣ်တဲအီၤကဲခွါ, နမ့ၢ်သ့ၣ်ညါဒ်ကနၤလံ, ခီ, ခီ, ခီဖဲန့ၣ်တဘ့ၣ်အဖိဒီး, တၢ်လၢအယံၤန့ၣ် ဆိခံဟဲကပီၤတခံနၤ, ဟဲမၤကပီၤပီၤ, ကပီၤပီၤ ကပီၤပီၤလၢသုသ့ၣ်ဟဲကျဲလီၤန့ၣ်, ဟဲတၢ်ဒီးခွါခွါခွါ, နကွၢ်လၢန့ၣ် ဆိခံဟဲကပီၤတခံနၤဧၢ, တၢ်ဟဲဘူးထီၣ်ဘူးထီၣ်ပရံၣ် အတၢ်ပာ်အၢထီၣ်ဒ်ကွၢ်လီၤဝဲ တမ့ၢ်ပှၤယံၤပှၤယီၤဒီး, အပာ်အၢထီၣ်ဝဲလၢမိၤဆိဖါချိၣ်အတကိးတဂၤန့ၣ် အပၢ်န့ၣ်, နလဲၤဆိခံတခံနၤ, အဝဲဟးကိးဒီးထဲကဒိတဘ့ၣ်န့ၣ်, ဟဲတုၤလီၤဒ်ကွၢ်ဒီးကျံကျါ ကျံကျါဖဲန့ၣ် မီတမီန့ၣ် အခိၣ်အဃၢၤန့ၣ် ဟးဆှးဒီးဖဲအံၤထံၣ်ဖဲန့ၣ်ထံၣ်န့ၣ်, တဘျီန့ၣ် မိၤဆိဖါချိၣ်န့ၣ်ကွၢ်လီၤဝဲ, ဟဲခွါ, အဝဲန့ၣ်တၢ်တမံၤန့ၣ်ဒုး နသ့ၣ်ညါလၢအသၢန့ၣ် အတကိးတၢ်န့ၣ် တၢ်တီအါလါနခွါ, သ့ၣ်ညါတကဲယအိၣ်ဘှံးဃီနၤ, ဘၣ်စၢ်သုခွါ, ဘၣ်ခးသု. မိၤဆိဖါကျိနံၤဒီးကမူၣ်, မိၢ်ပှၢ်ဖါပျဲၢ်ကွၢ်ဒီး, မ့ၢ်ဘၣ်ဃးလၢသကိးဂၤဒီး ပှၤဖးန့ၢ်နၤဧၢ, တကျၢၤတၢ်အူတၢ်ပီဘၣ်ဆၣ်သနာ်က့ဒီး မ့ၢ်ဘၣ်ဃးလၢပှၤတၢ်သိၣ်တၢ်သီဒီး လံၤတကံကၠီၤဝဲကဲနၤ. အတဘျီန့ၣ် တၢ်ဟဲဘူးထီၣ်ဘူးထီၣ် အဖါပျဲၢ်ဂီၢ်လီၤကျိလံ, တကိးခွါန့ၣ် ဂီၢ်လီၤဝဲကျိလၢအပၢ်အိၣ်န့ၣ်, ဖါပျဲၢ်ဂီၢ်လီၤကျိခွဲးလီၤကျါ ကျါကျါ, ဝဲဖါပျဲၢ်ဖုးမးဆၢဖုးနၤ ခးကျိဖဲန့ၣ် အိၣ်မးဖဲန့ၣ် ခံထံၣ်သၢထံၣ်ခးဝဲတထီၣ်နၤ, အ့ ထံချီဆၢကျိတကျီၢ်ဖဲလဲၣ်နၤ, ဖါပျဲၢ်ကွၢ်ဝဲမဲာ်ဖိဒီးဂ့ၤခဲလၢာ်နၤ တဘၣ်ကၠီၤဘၣ်သ့ဒီးဃဲထံပကၠီၤထံ, အဖါပျဲၢ်ခးလီၤကဒီးဖဲန့ၣ် ကျါကျါ, ခးဝဲဖဲန့ၣ် အိၣ်မးဃုထံၣ်နွံထံၣ်လၢန့ၣ်, မိၤဆိဖါကျိတဲအီၤ ခွါဧၢ, ခးလၢတဂ့ၤ ခးလၢတဂ့ၤ, ခီကနၣ်န့ၣ်, ခီကနၣ်န့ၣ် သုသ့ၣ်ကသါဝဲလၢကလံၤမၠိန့ၣ်, တၢ်ကၠိနၢန့ၣ် ဘီၣ်သိၣ်, ပှၤနၢပှဲၤဂၤန့ၣ်, မိၤဆိဖါကျိတဲအီၤ ကဲခွါ, တမံၤဂ့ၤတမံၤဂ့ၤအိၣ်ခိးဒိ, ယကဖၢလၢယၤတထံၣ် အမိၤဆိဖါကျိန့ၣ် ခိးကွၢ်လၢတၢ်ကွဲးကပဲာ်မးနီၤ, မ့မ့ၢ်လၢသ့ၣ်ခီၣ်ထံးန့ၣ် ပှၤတဂၤန့ၣ် အပၢ်န့ၣ် ဟးကွၢ်ဒီးယၤခီယၤခီ ဟဲတုၤဖဲသ့ၣ်ခီၣ်ထံးတဘူးတကံန့ၣ်, တဲတသ့လၢၤဘၣ်. အမဲာ်သၣ်ချံန့ၣ်, နတၢ်လဲၤကံၣ်ဒီးဘၣ်လၢသ့ၣ်ခံန့ၣ်တဘျီန့ၣ် လဲၤဝဲဂီၤန့ၣ်, ထံၣ်ကၠိလီၤဒုးကီး, အၢ ဖိခွါ, အၢ ဖိခွါ လၢန့ၣ်ခီဒုး ပှၤကိးဆၢဘၣ်အါအါ, ပှၤလၢန့ၣ်တဂၤသ့ၣ်ဂ့ၤ တကျၢၤတၢ်အူတၢ်ပီဘၣ်ဆၣ်သနာ်က့ဒုး, အါအါ နလံၣ်အီၣ်လီၢ်ဘၢဝဲလဲၣ်, အပၢ်ကဟဲပိာ်ကၠိမးလၢပှၢ်ပူၤဒုး ဖါပျဲၢ်သ့ၣ်ညါဝဲလံတကံယဲၢ်နီၤ, နတမ့ၢ်ပှၤဖိသၣ်လၢၤက့ၤဒီး, ပှၤတဂၤန့ၣ်, တဲတန့ၢ်ယံၤဘၣ် ပှၤဖးန့ၣ် ပှၤဖးန့ၢ်ယံၤလီၤ တကျၢၤတၢ်အူတၢ်ပီဘၣ်ဆၣ်သနာ်က့ဒုး ပှၢ်တၢ်သိၣ်တၢ်သီသ့ၣ်ညါကနၤနၤ, အလၢန့ၣ်တၢ်ကိးနၤ အၢ ဖိခွါ ပၢ်ဘၣ်ဟဲဃုထၢပသံနၤလၢမဟါလံဟဲပိာ်နကျိန့ၣ်, ပှၤ အအံၤဒုးနမိၢ်မၤတပ့ၢ်ဘၣ်, နမိၢ်မၤတပ့ၢ်ဘၣ်နၤ, အဖါပျဲၢ်ကိးဝဲအဖိခွါန့ၣ် မ့ၢ်ဖိခွါဟဲက့ၤလီၤန့ၣ်, တဘျီန့ၣ်, မ့မ့ၢ်လၢ မိၤဆိဖါကျိတကိးခွါတၢ်တဲအီၤ ကဲခွါ, နဘၣ်သးသ့ၣ်ညါတၢ်တမံၤဧါ ဘၣ်သးသ့ၣ်ညါမနုၤလီၤ, ကဲ မ့ၢ်ယပၢ်တမ့ၢ်ယပၢ်န့ၣ် ယကစးပၠးနၤလံလံလံ ကွၢ်ကွၢ်ကွၢ်, တဘျီန့ၣ်တကိးခွါန့ၣ်တၢ်တဲအီၤ အၢ ပၢ်, ဒီးနဟဲဃုထၢပသံယၤလၢခ့ပူၤပှၢ်ပူၤ, ဒီးနတၢ်န့ၣ်နဟဲပိာ်ယကျိဘၣ်တၢ်ခီလီၤ, တၢ်တဲအီၤဖိခွါဧၢ, ဟဲပိာ်နကျိဘၣ်ဝဲသ့, နပၢ်တမ့ၢ်ပှၤထါမတၤအံၣ်စံၣ်ပြဲၤက့ၤဒီး ပှၤဖးန့ၢ်ဒီးတၢ်တဲအီၤဖိခွါ ဒီးယကိးထၢပသံနၤတဘျုးလၢအထံၣ်ညါဒီးနတၢ်န့ၣ်, ပှၤနနၢ်ဟူယၤခဲအံၤလၢ်, တၢ်တဲအီၤသ့ၣ်ညါပၢ်လၢမုၢ်ခံမုၢ်နၤကဒုး, နကိးဆၢကြီနၤတဘူၣ်ယဲၢ်ဒီးတၢ်တဲအီၤပၢ်, ဟဲတမံၤတမံၤတမံၤဂ့ၤ ဖိခွါဟဲက့ၤလီၤခီ က့ၤလီၤတခီ, က့ၤလၢန့ၣ်နမိၢ်မၢလီၤနၤနၤဧၢ, မိၤဆိဖါကျိတၢ်တဲအီၤအပှၤ, ဒီးတၢ်တဲအီၤပၢ်ဧၢ, နဟဲဒီး ဒီးနတၢ်န့ၣ် ကိၢ်ကိၢ်လၢၤလၢၤကန့ၣ် နတမၢလၢကၠီဟဲကိးယၤဘၣ်လဲၣ်, နတမၢလၢယကၠီဟဲကိးယၤဒီး နဟဲလၢနကစၢ်ယၤန့ၣ် ခ့ပူၤပှၢ်ပူၤအါ နတၢ်နစံးပျ့ၤဘၣ် နတၢ်တဲအီၤပၢ်, နမၤလၢကၠီဒီးသးဒူဝဲတစဲးဖိဒီး, လၢန့ၣ်အပၢ်တဂၤန့ၣ်ကွၢ်ထီၣ်အါ တၢ်တဲအီၤဖိခွါဧၢ, နကၠီနာ်က့ဒုး နတချုးတဒါက့ၤဘၣ်, ကစၢ်ဒီးတၢ်ဒီးတၢ်ဖံးတၢ်မၤန့ၣ်, လၢန့ၣ်ဖးပျဲၢ်န့ၣ်လီၤ ခွါ, နထံၣ်ဧါန့ၣ်, ယကကဲပှၤဒိၣ်ကတၢၢ်လီၤ, ယကၠီတအိၣ်နီတဂၤဘၣ် နထံၣ်ဧါန့ၣ်, ကဲတၢ်တဲအီၤခွါဧၢ, တထံၣ်ညါဒုး ဘၣ်ဟ့ၣ်လီၤလၢနစုပူၤလီၤ. မိၤဆိဖါကျိကွၢ်ဒီးယၤခီ, ယၤခီသ့ၣ်ညါဝဲ, ပှၤဂၤတဘ့ၣ်ဒုး, ပှၤကညီဟဲပှၤကညီလီၤမၢ်ဒုး, ကဲတၢ်တဲအီၤခွါ, တၢ်တမံၤလီၤ ယကဘၣ်စ့လီၤ. မိၤဆိဖါကျိန့ၣ် အဂီၢ်လီၤဝဲကျိဖါသူတကျိာ်န့ၣ်, ကျိတကျိာ်န့ၣ်ခီဒုး လၢတၢ်အဝဲသ့ၣ်ညါဝဲလၢတၢ်ကၠိန့ၣ်ဆူၣ်ဘၣ်ကၠီလံ, မ့ၢ်မတဂၤကျိဒုးတသ့ၣ်ညါဘၣ်. နာ်က့ဒုးသ့ၣ်ညါဝဲလၢပှၤဆးလီၤတၢ်အူတၢ်ပီလၢကျိပျီလိၤတရၢန့ၣ်ဒုး, ပှၤခးတၢ်ဝံတၢ်နါအဂီၢ် တၢ်အၢတၢ်သီတၢ်ဒူတၢ်ကိၢ်လီၤ. မိၤဆိဖါကျိန့ၣ် ဖါပျဲၢ်ဂီၢ်လီၤဝဲကျိန့ၣ် နတဂီၢ်လီၤလၢပှၤမံၤပူၤခံဘၣ်နၤဧၢ, ဂီၢ်လီၤတၢ်တၢ်ဖဲန့ၣ် ပှၤခိၣ်တိသၣ်ဒီးခိၣ်တိသၣ်န့ၣ်, ဖါပျဲၢ်ဂီၢ်လီၤဝဲန့ၣ်လိၤလံဧါ, လၢလိၤတထံၣ်န့ၣ်, မိၤဆိဖါကျိဖးလီၤတထံၣ်န့ၣ် ကျိဖါသူပာ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ဒီးထံဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢသ့ၣ်တီလိၤန့ၣ်, ထံဃီန့ၣ်လၢဟီၣ်ခိၣ်ခိၣ်န့ၣ်, မိၤဆိဖါကျိကနၣ်လီၤဝဲပှၤကူပှၤကညီဖါတံၢ်န့ၣ်ကလုၢ်နီတဘျီဝဲလဲၣ်. ဘီၣ်သိၣ်ကလုၢ်န့ၣ် ပှဲၤပာ်ခံခါအူတထံၣ်န့ၣ် မ့ၢ်ဆိမ့ၢ်ဒါသ့ၣ်ညါဘၣ်နၤ ပလီၤပံာ်မ့ၢ်အူဖးဆါပံာ်လၢာ်ကၠီန့ၣ်, မိၤဆိဖါကျိတကိးန့ၣ် ခွါဧၢ, ခွါဧၢ ကလၤကလီမ့ၢ်တၢ်ဘီၣ်သိၣ်ဝဲ, ခွါ, မၤရထံ မၤရထံ, မိၤဆိဖါချိၣ်တ့ၢ်လီၤဂုာ်လီၤဝဲကျိန့ၣ်, နကနၣ်ထံၣ်ဃီန့ၣ်လၢသ့ၣ်ခီၣ်ထံးန့ၣ် ပှၤနတၢ်သီၣ်ပှဲၤ ဘီၣ်သိၣ်ကလုၢ်သီၣ်လီၤကလၢာ်န့ၣ် မ့ၣ်ထိၣ်ဖိလံၣ်ဖိလံၣ် လူၤနိဃဲယုၢ်ဖိဃဲဖိထိၣ်ဂံၢ်ဆီမံၤသ့ၣ်ညါဘၣ်နပာ်ယူၤတပျီထံန့ၣ်, မၤသီၣ်ကလုၢ်တမံၤမးတဘူၣ်ဘၣ်ဝဲန့ၣ်, ပှၤ တခီ မိၤဆိဖါချိၣ်န့ၣ် ကွၢ်ဒၣ်တံၤလီၤကျိဝံၤန့ၣ် ကနၣ်ကွၢ်တထံၣ်န့ၣ် ကတခွ့ဖဲလဲၣ်တပၤလဲၣ်တဒုန့ၣ်, အတၢ်သီၣ်သီၣ်ဖဲန့ၣ်တဘံၣ်အဖိဒီး အတၢ်ဘှံးမးနီၤ လၢတပှီၤကပၤထံးတကပၤန့ၣ်, အဘှံးလီၤဒုး မိၤဆိဖါချိၣ်ကနၣ်ဝဲဒုး နၢ်ဝဲဒုး ကနၣ် အတထံၣ်န့ၣ်တၢ်တဲဝဲနကနၣ်နၤ နခီခီတၢ်တုၤလၢမုၢ်ဝါန့ၣ်, တၢ်တုၤလၢမုၢ်ဝါတထံၣ်န့ၣ် သုသ့ၣ်ကးအံၤလီၤလၢဟီၣ်ခိၣ်ခိၣ်ဒ်န့ၣ် နကွၢ်ဒီးဂ့ၤ ခိးလီၤက့ၤဝဲဒဲဖိကၠီၣ်ဝံၤန့ၣ် ကဲအံၤလီၤတုၤလဲၤကွၢ်ဝဲန့ၣ် ပှ့ၤသ့ၣ်ဘျ့ဝးဘျ့ဘၣ်ဃးလၢမီၢ်ဃၢၤန့ၣ် သ့ၣ်ဖိဝၣ်ဖိနဲကံဒ့ကီၢ်ခီၣ်ဒ့ကီၢ်န့ၣ် ကၢ်တူၢ်ကၢ်တဘှံးပ့ၢ်ဟီၣ်ခိၣ်န့ၣ် တတဲတသ့လၢၤဘၣ်နၤ ပတပှၢ်အီၤလဲၤဖဲန့ၣ်ဒီးသ့ၣ်ဖိဝၣ်ဖိန့ၣ်, လဲၤဃီကွၢ်လၢမီၢ်ဃၢၤထံးလၢမဟါက မနၤကယါဝဲတၢ်လီၤတကူၣ်သီၣ်လီၤန့ၣ်, လဲၤကွၢ်ဝဲန့ၣ်ကလါဧၢ ဘီၣ်သိၣ် 16 ပျၢ်ဖဲန့ၣ်တဒုန့ၣ်, အိ ဘီၣ်သိၣ်တဒုန့ၣ် တၢ်တဲဝဲဒိၣ်တဒိၣ်ဒုး နတပရဲဘီၣ်သိၣ်ဘၣ်. ဘီၣ်သိၣ်တၢ်အခိၣ်တုၤလၢအမဲာ်တၢ်နွံပျၢ်ဃိးပျၢ်န့ၣ် ပတဲလၢဒိၣ်, ပထံၣ်လၢပမဲာ်သၣ်ချံလၢမုၢ်ဝဲန့ၣ်, လၢပထံၣ်ဘၣ်န့ၣ် တဲလၢဒိၣ်လံဒီးနွံပျၢ်ဃိးပျၢ် ပကွၢ်လီၤပျံၤရၣ်ဒီး တုၤလၢ 16 ပျၢ်လီၤဒုး ပှၤဘီၣ်သိၣ်တဒုန့ၣ် တၢ်တဲဝဲဒုး ဒိၣ်န့ၢ်ကျီၢ်ဖးတံၢ်ဒီးဒုးညါသၢ အလဲၤကွၢ်ဝဲန့ၣ် ပှဲၤ တၢ်တဲအီၤဖိဒိၣ်ဝဲလၢတၢ်တဲအီၤပှၤခွါဧၢ, နတခီမ့ၢ်လၢ ယကဲထီၣ်ပှၤကညီန့ၣ်, ဘီၣ်သိၣ်ဖးဒိၣ်ကဲယတထံၣ်ဘၣ်နီတဘျီဘၣ်နီၤ, မိၤဆိဖါချိၣ်နာ်က့လီၤကမၢကမၣ်, တၢ်တဲအီၤခွါဧၢ, ယၤနာ်က့တခီမ့ၢ်လၢယကဲထီၣ်ပှၤကညီဘီၣ်သိၣ်နဲနဲန့ၣ် ယတထံၣ်ဘၣ်နီတဘျီဘၣ်နီၤ, ဘၣ်ဒီးတၢ်တဒုဒုး နထ့တၢ်ဒီးပှၤ, လဲၤကွၢ်ဝဲတၢ်လိာ်ချံကဲဝဲခိၣ်သးဃံန့ၣ် တၢ်တဲဝဲခိၣ်ကဒိပှၢ်တတီတီမဲာ်ချံခံတိာ်ကဆူးန့ၣ်, တသံဘၣ်ဒုးညီဝဲလဲၣ်. အမိၤဆိဖါချိၣ်န့ၣ် တၢ်တဲအီၤခွါဧၢ, အဝဲဒုးမ့ၢ်ဘၣ်ဃးလၢဘီၣ်သိၣ်တဒုဒုး, အခိၣ်ဘ့ၣ်န့ၣ်မၤန့ၣ်နီၤ, အခိၣ်ဘ့ၣ်အမဲာ်တူၢ်ခိၣ်အဘ့ၣ်မၤသးအဃံန့ၣ်မၤန့ၣ်, အခးဆူၣ်န့ၣ်မၤန့ၣ်, အမဲန့ၣ်မၤန့ၣ်, အစုမဲာ်ခီၣ်မဲာ်အပျ့ၤန့ၣ်မၤန့ၣ်, တကးဒံးဘၣ်န့ၣ် အမဲာ်ဆူၣ်န့ၣ်မၤန့ၣ်, အဘ့ၣ်န့ၣ် သွဲၣ်မ့ၢ်သ့န့ၣ် ယၤခဲလၢာ်. အဝဲန့ၣ်တၢ်ပှ့ၤဒိၣ်တၢ်ဂ့ၤတၢ်ဝါန့ၣ်, ကွၢ်လီၤမဲာ်ဒီသကိးခွါဖဲန့ၣ်ခံဂၤန့ၣ် ပတပှၢ် တပှၢ်တပှၢ်န့ၣ်ဝဲန့ၣ် သ့ၣ်ညါအီၤမ့ၤအီထံလၢၤဘၣ်. နတၢ်တဲဝဲယၤဖုထံၣ်န့ၣ်, ဘီၣ်သိၣ်တဒုန့ၣ် အခိၣ်သးဃံအဘ့ၣ်န့ၣ် တုၤလၢအမဲာ်ကၠီခံန့ၣ်, သုသ့ၣ်ဒီသကိးခွါဖဲန့ၣ်ခံဂၤတနံၤမုၢ်ထူၣ်လဲၣ်, တလ့ၢ်ဝဲဒံးကျါတဲ, ဘီၣ်သိၣ်တဒုန့ၣ် တလီၤဆီဒီး, တၢ်တဲဝဲပှၤဘျုးက့ၤညၣ်ကိၣ်အဆူၣ်ဝံၤ, ညၣ်ကိၣ်အဆူၣ်ဝဲလဲၣ် ပှၤဘျုးက့ၤ အဝဲလံာ်လူၤနိၣ်ဃဲအဆူၣ်ဝံၤဘၣ်. တၢ်အိၣ်ဒီးဝဲခံဂၤန့ၣ် အီၣ်တုာ်အီၣ်ကလီတၢ်ဖးန့ၢ်လီၤဒီး, ဘီၣ်သိၣ်ဖးဒိၣ် 15 ပျၢ် 16 ပျၢ် ယၤဝဲဒ်န့ၣ်, တၢ်မ့ၢ်သးမ့မ့ၢ်လၢညၣ်တခါန့ၣ်ဒုး အဝဲတအီၣ်ဝဲဘၣ်. ဒီသကိးခဲန့ၣ်ခံဂၤန့ၣ် ဝံၤတဘျီန့ၣ် ကွၢ်လီၤမဲာ်ဒီး တၢ်တဲခွါ, ထံဆါနၤမ့ၢ်ဘီၣ်သိၣ်ဘ့ၣ်တခါဒုး, မ့ၢ်က့ၤနဲၣ်ပၠးဝဲဒူဖိဝဲတဝီဖိဒုး, နၤဒီးယၤဒုးမိၤဆိပှၢ်သံ တၢ်တဲခွါ နတဘျီန့ၣ်, အသုသ့ၣ်န့ၣ်ထွဲက့ၤလၢအယံၤဒီး, ပှၤထွဲက့ၤလၢအယံၤ တမ့ၢ်လၢလဲၤလၢအဂုၤအဂၤဘၣ် အဝဲက့ၤထိကဒါက့ၤအခိၣ်လၢတဝီတပၤန့ၣ်နီၤ, တၢ်မ့ၢ်သးဒုးကဲဝဲလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်လီၤ. အနၢ်ဒီးက့ၤက့ၤက့ၤဒီးကတုၤလၢမုၢ်ဘၣ်န့ၣ် ခွါ ဘၣ်မၤအီၣ်မ့ၤမၤအီထံန့ၣ် တဘျီန့ၣ် ပှၤနၤဝဲမၤအီၣ်မ့ၤမၤအီထံအီၣ်မ့ၤအီထံဖဲန့ၣ်, မၤအီၣ်မၤအီတၢ်အခါန့ၣ်, နဘီၣ်သိၣ်ဘ့ၣ်တဘ့ၣ်န့ၣ် အဝဲတလၢ်က့ၤဝဲန့ၣ်, အဝဲတလၢ်က့ၤဝဲန့ၣ် နဒ်သိးလၢအအိၣ်ဒီးအသွံၣ်အသွ့အိၣ်တ့ၢ်တရၢန့ၣ် ပှၤနၤဝဲကွၢ်က့ၤဝဲ, ဒ်သိးလၢအတၢ်သုတနၢအုၣ်န့ၣ်, အဝဲသၣ်ဝဲလၢမ့ၣ်အူကပၤန့ၣ် ပှၤသၣ်ဝဲကဟၢကဟၢန့ၣ် မၤဃ့ဝဲနၤဧၢ ဘၣ်ဃးလၢအဘ့ၣ်ခးလၢ်န့ၣ်, မ့မ့ၢ်လၢအအိၣ်လၢအဆူၣ်တပၤန့ၣ်ဒုး တမၤဃ့ဘၣ် လၢနပာ်အါနမၤဃ့ဒုးညီဘှဲဝဲလဲၣ်, ဟးဂီၤလၢာ်ဝဲသ့ တၢ်ပှ့ၤဒိၣ်တၢ်တခါန့ၣ်, အဝဲဒ်သိးလၢသၣ်ဃ့ဝဲဝံၤလီၤန့ၣ်, နတၢ်မၤဝဲဖဲန့ၣ်တဘံၣ်အဖိဒၣ်ခံဂၤညါဒီး, အဃိန့ၣ်အတၢ်ဝံၤက့ၤလီၤ ထိၣ်တက့ၢ်ဒီးက့ၤဃဲးဃဲးဒ်ဒွးဒ်, နဝံၤနာ်က့ တမ့ၢ်လၢနအုၣ်နကျးဝဲန့ၣ်လၢၤဘၣ်တဘျီညါ, တၢ်ပှၤလဲၤဝဲဒီးမ့ၣ်အူမံလံဒီး, ဃ့ထးလံဒီး, တဘျီန့ၣ် အသွံၣ်သ့ၣ်န့ၣ် တၢ်တဲဝဲပှၤ, နကနၣ်တၢ်မိၤဆိဖါချိၣ်န့ၣ် တဲဝဲခွါန့ၣ်, ခွါဧၢ, အဝဲဒုး ယပလၢၢ်ဘၣ်လံ, မ့ၢ်ဘၣ်ဃးလၢတၢ်တကတီၢ်ညါဒုး မ့ၢ်ဘၣ်ဃးလၢတၢ်အၢတၢ်သီဒုး တမ့ၢ်လၢပကထံၣ်ဘၣ်လၢၤဘၣ်, ပှၤတဘ့ၣ်ပူၤန့ၣ်, ပှၤတပှၢ်ပူၤဒုး တၢ်ဖးဘီတဒုန့ၣ်ပၢဝဲလီၤ, ဒ်သိးလၢထံကစၢ်ကီၢ်ကစၢ်မၠိလီၤ. ကဲ, တမံၤဂ့ၤတမံၤဒုး ပဘၣ်မံလၢသ့ၣ်ခီၣ်ထံးလီၤခွါ. အၢန့ၣ်, ဆးလီၤဝဲအလီၢ်အကျဲလၢသ့ၣ်ခီၣ်ထံး နကနၣ်ခီခီဒၣ်တုၤလၢမုၢ်ဟါန့ၣ်, မဲာ်ညါန့ၣ် အပၢ်အိၣ်ထီၣ်ဝဲမ့ၣ်အူပှၢ်သံဖဲန့ၣ်တပူၤ ဝံၤတဘျီန့ၣ်, အသွံၣ်သ့ၣ်န့ၣ် ခီတၢ်မုၢ်ဟါန့ၣ်န့ၣ်, မုၢ်ခံလီၤတုၤဒီး လၢအယံၤန့ၣ်တၢ်ဟဲသီၣ်ဖြီဖြး ဖြီဖြး တၢ်ဟဲထွဲခီၣ်သီၣ်န့ၣ်, တဘျီန့ၣ် အသွံၣ်သ့ၣ်န့ၣ် ပာ်ထးအုးဒီးကျိဖိဝၣ်ဖိန့ၣ်, ဆူဖှိၣ်သးန့ၣ် ကွၢ်တၢ်ဟ့ၣ်ခွါ, မတၤဒုးဟဲလဲၣ်, တုၤလၢခိၣ်ပီၢ်န့ၣ်, အတၢ်ပာ်အၢဒီးလၢဖါတံၢ်သးပှၢ်တဂၤနၤ, ပှၤဖါတံၢ်သးပှၢ်န့ၣ် တၢ်တဲဝဲကဘၣ်လၢပှၤကညီ 70 လံနၤဧၢ အလိၤလၢဖုလံနၤ, ဘၣ်ဆၣ်သနာ်က့ခီန့ၣ် တၢ်သွံၣ်သ့ၣ်လၢအခွဲးအခွီၣ်န့ၣ်ခီဒုး ဘၣ်ကိးလၢဖါတံၢ်လီၤမး. အတၢ်ဟဲတုၤန့ၣ် အၢ ဖိဒိၣ်, မၤမနုၤလဲၣ်, ဖါတံၢ်လဲၤအိၣ်ကိးသွံၣ်သ့ၣ်ဧါနၤ, မိၤဆိဖါကျိၣ်ခီဒုးအိၣ်ဒီးစံကွီၤဧဲ. တၢ်တဲအီၤဒီးဖါတံၢ်န့ၣ် ဟဲမ့ၢ်မုာ်ဒီးလၢမ့ၣ်အူထံးဒုးန့ၣ် ဟဲသ့လီၤမး. ဖါတံၢ်ဂၤန့ၣ် ဟဲလီၤဖြးဖြးဖြးလဲၤန့ၣ်လီၤ, မိၤဆိဖါကျိၣ်အဝဲဖးအၢဆၢဖုနၤ, အကနၣ်ဝဲအၢ မ့ၢ်ဖါတံၢ်ဂၤဒုးဘၣ်ဒီးတမ့ၢ်တၢ်အၢတၢ်သီဘၣ်နၤပှၤဒုး, တၢ်ဟဲဝးလၢစံကွီၤဖိတဘၣ်နီတမံၤဒီး, အၢန့ၣ်, တဘျီန့ၣ်, အဆ့ၣ်နီၤတဲသကိးတၢ်တဘံၣ်အဖိန့ၣ် ဖါတံၢ်တၢ်တဲအီၤကဲ, ဖိဒိၣ်ဧၢ, ဖါတံၢ်ဒုးကတဲနၤလၢအလၢာ်အစ့လီၤ, တအဲၣ်ဒိးမၤလၢာ်ဂီၤနတၢ်ဆၢကတီၢ်ဘၣ်. ကျိလၢနကၠီၣ်လၢနစုလိၤတကျိာ်န့ၣ်, မတၤဂၤကျိလဲၣ်န့ၣ် နသ့ၣ်ညါဧါ ဒ်တဲ. မိၤဆိဖါကျိၣ်အဝဲခိၣ်ဖီဒီးမၤရၤ ဖုမၤဆၢဖုနၤဧၢ, သးလီၤတထၢၣ်မးနၤ, အၢ တၢ်တဲအီၤဖါတံၢ်, ကျိတကျိာ်ဒုး နယကတဲလိာ်တဲဃီနၤလီၤ, တမ့ၢ်လၢယကစၢ်ကျိဘၣ်နၤ, တမ့ၢ်လၢယတ့လၢယစုယံၤဘၣ်. ဒီးယလဲၤပှ့ၤလၢယသဝီန့ၣ် အိၣ်ဒီးဖါတံၢ်တ့ဆါကျိတဂၤ, ဒီးယလဲၤလၢအအိၣ်န့ၣ်ဒီး အဝဲယမၢလီၤကျိန့ၣ် ယကပှ့ၤကျိဒီး ယထံၣ်ဒီးလၢကျိတကျိာ်အံၤန့ၣ်, ယကးဒုးတဲဝဲပှၤကျိနၤ, မ့ၢ်အမါန့ၣ်လဲၤန့ၢ်ဘူးဝဲဖဲလဲၣ်သ့ၣ်ညါဘၣ်နၤ, တဲဝဲပှၤဟ့ၣ်အီၤတဂၤ တၢ်မ့ၢ်သးဃီဒီး အဝဲဒုး ကျိတကျိာ်ဒုးတသူဝဲနီတဘျီက့ၤဘၣ် နတခးဝဲနီတဘျီက့ၤဘၣ်. အိၣ်လီၤမၤကဆှဲကဆှီပာ်ဝဲလၢတၢ်နၢၤထံလၢအဆဲးပူၤန့ၣ် ယဲယထံၣ်ပဒီးယလီၤကီနၤဧၢ, ဒီးယပှ့ၤလိာ်လီၤတၢ်တဲအီၤဒီး နသ့ၣ်ညါဂ့ၢ်ကျိၤက့ၤအီၤ. ဖါတံၢ်သးဝါန့ၣ်ဒီး ဖိဒိၣ်, ဖါတံၢ်တဲကျိတကျိာ်န့ၣ် တမ့ၢ်ပှၤဂုၤပှၤဂၤကျိဧါ, ကျိတကျိာ်န့ၣ် အကဲဝဲဖါတံၢ်ဖိခွါကျိလီၤ. ကျိတကျိာ်န့ၣ် ဖါတံၢ်တ့လၢဖါတံၢ်ကစၢ်စု, ကျိတကျိာ်န့ၣ် အိၣ်ဒီးသးသမူနကွၢ်လၢအပျီလိၤန့ၣ် ဖါတံၢ်န့ၣ်မၤခဲလၢာ်လီၤ. တၢ်တရၢန့ၣ် ဒီး အတဘျီန့ၣ် ဖါပျဲၢ်မဲာ်လီၤမ့ၢ် ဒီးတၢ်တဲပှၤနတၢ်န့ၣ်ဒီး ပှၤဖါတံၢ်ဧၢ နတၢ်န့ၣ်မ့ၢ်ကဲန့ၣ် နဟဲလၢယိာ်ဒုး နကဟဲဟံးနကျိလၢသၢ ဖါတံၢ်ယၤန့ၣ် နတၢ်နံၤဒီးကမူကမူတၢ်တဲ ဖိဒိၣ်, ဖိဒိၣ် တၢ်လၢဟီၣ်ခိၣ်အံၤ ဖါတံၢ်တအိၣ်လၢၤဒီး ဖါတံၢ်ကဟဲဟံးဖါတံၢ်ကျိဒ်လဲၣ်, ဖါတံၢ်ဘၣ်ဟဲစံးဘျုးနၤခီ, တၢ်ကိၢ်လိာ်ဘ့ၣ်တဘ့ၣ်န့ၣ် နထံၣ်မ့ၢ်ဧါ, ဘၣ်ဃးလၢဘီၣ်သိၣ်ဖးဒိၣ်တဒုန့ၣ် လၢညါခီန့ၣ်လီၤ. ဖါတံၢ်ဟဲဒီးဖါတံၢ်ဖိခွါန့ၣ် ဖါတံၢ်န့ၣ်သံတ့ၢ်လၢပှၢ်တဘ့ၣ်ပူၤန့ၣ်န့ၣ် ဖးယံာ်လံ. ပှၤဘၣ်ဟဲကွၢ်ဆၢၣ်မဲာ်ဒီးဘီၣ်သိၣ်ဖးဒိၣ်တဒုန့ၣ်, ဘီၣ်သိၣ်ဖးဒိၣ်တဒုလၢအဃိန့ၣ် ပှၤဒူဖိပှၤတဝီဖိဘၣ်သံလၢအဆံတဖၣ်ဆံ အဆံတဖၣ်ဆံ မိၤဆိဘၣ်သံလၢအဂၤတဖၣ်အဂၤန့ၣ် ဂံၢ်တဘၣ်လၢၤဘၣ်. လၢပှၤကျါန့ၣ် ပၣ်ဃုာ်ဒီးဖါတံၢ်က့ၤ, ဘၣ်ဆၣ်သနာ်က့န့ၣ် မ့မ့ၢ်လၢဖါတံၢ်ဖိခွါန့ၣ် နကဲထီၣ်ဝဲန့ၣ်န့ၣ် ခီဖျိလၢပာ်ဒီးကျိတကျိာ်, မ့တမ့ၢ်လၢကျိတကျိာ်အံၤဘၣ်ဒီး ဘၣ်ဒီးဖါတံၢ်ဖိခွါသးသမူတပူၤဖျဲးဘၣ်, သးသမူတပူၤဖျဲးဘၣ်န့ၣ် သၢကဒီးဒီးက့ၤထီၣ်န့ၣ် တယံာ်တမီၢ်န့ၣ် ကျိတကျိာ်န့ၣ် အဝဲပာ်လၢ ဟ့ၣ်လီၤက့ၤပှၤအဂၤန့ၣ် ဒီးတကဲမိၤဆိလၢၤဘၣ် ခီဖျိလၢဘီၣ်သိၣ်တဒုအဃိန့ၣ် အဃိန့ၣ်တုၤလၢနစုပူၤနစ့က့ၤဘီၣ်သိၣ်ဒုန့ၣ်ဒုး ပှၤနၤဒုးတမ့ၢ်ပှၤကလီကလီဘၣ်. ကဲဒၣ်တဲအဖိဒိၣ် မၤစၢၤဖါတံၢ်တထံၣ် အဝဲတနၤညါနမံမ့ၢ်ဝံၤခဲမုၢ်ဂီၤန့ၣ် နလဲၤကဒီးဆူမဲာ်ညါတချုးလၢနထွဲဒီးပှၢ်တဘ့ၣ်အချၢဃံဒံးဘၣ်န့ၣ် နကတိၤသ့ၣ်ဖးဒိၣ်ဖဲန့ၣ်တခိၣ်ဃီသူဃီဂီၤန့ၣ် လၢအခီၣ်ထံးန့ၣ် နကထံၣ်တၢ်ဃံဖဲန့ၣ်တခါ, တၢ်ဃံဖဲန့ၣ်တခါန့ၣ် ကဲဖါတံၢ်အဃံလီၤ. မၤဘူၣ်မၤဘါပျးန့ၢ်က့ၤဖါတံၢ်အကျဲမး, တၢ်တဲအဖိဒိၣ်နမၤစၢၤဖါတံၢ်မ့ၢ်သ့ဒုးတၢ်ဘျုးလီၤ. ပှၤဘၣ်မနုၤအဃိလဲၣ် ဖါတံၢ်ဒုးသံနံၣ်ယၤလါအါလံ, တက့ၤကတၢၢ်ဒီးဒံးဘၣ်, ဖါတံၢ်ဒုးက့ၤတဘၣ်လဲၤတဘၣ်ဘၣ် ဖါတံၢ်ဘၣ်အိၣ်ဖဲပှၢ်တဘ့ၣ်အပူၤန့ၣ်, အဃိန့ၣ် ဖါတံၢ်တၢ်ဘျဲဘၣ်ဖါတံၢ်လံ. ဝံသးစူၤမၤစၢၤဖါတံၢ်ထံ ဒီးမိၤဆိဖါကျိၣ်တၢ်ဒီးအပှၤဖါတံၢ် မ့မ့ၢ်တၢ်တရၢဒုးယမၤစၢၤနၤသ့လီၤ. တၢ်အံၤကီဒီးဝဲကဲမ့ၢ်ကဲန့ၣ်ဒီး လၢခဲဂီၤမးသ့နီၤ. ဖါတံၢ်န့ၣ် စံးဘျုးစံးဖှိၣ်ဖါကျိၣ်ဝဲန့ၣ် ကဲခံကဒၢဟါမၢ်ပူၤ မ့မ့ၢ်လၢမိၤဆိဖါကျိၣ်တကျီန့ၣ် တၢ်ဒီးအၢပူၤပူၤခွါ နၤဒုးဖးဖးန့ၣ် အနၤတၢ်ဒီးပၢၢ်ခွါ တမီၤမီၤညါဒုးဘၣ်ဒီးနၤဒုးဘၣ်ကိးနၤလၢသရၣ်လၢအသၢ မ့ၢ်တကိးနၤလၢသရၣ်ဒုးညီဘၣ် ဘၣ်ကိးနၤလၢသရၣ်လီၤ. အနၤတကဘၢဒီး တဲသကိးတၢ်ယၤခီယၤခီ ပှၤတီၢ်လီၤမံ မ့ၢ်တၢ်အုးလၢမုၢ်ဝါလီၤထံန့ၣ် လဲၤဝဲန့ၣ်တိတပှၤတၢၢ်နီၤ. လဲၤတိဝဲထံန့ၣ် မိၤဆိဖါကျိၣ်န့ၣ် ထုကဖၣ်သးကမဲာ်ခူၣ်လီၤဘၣ်ဘၢက့ၤဝဲတၢ်ဃံတခါန့ၣ်ဝံၤလီၤန့ၣ် ပှၤပျံၤန့ၢ်ဝဲဒၣ်ဖါတံၢ်အနၤကျဲက့ၤလီၤ. ဒ်သိးလၢတၢ်ပျံၤပှၤသံပှၤပှၢ်ကျဲဒ် မိၤဆိဖါကျိၣ်န့ၣ် ပှၤကနၤက့ၤလီၤ. တထံၣ်လၢ ပျံၤပှၤသံပှၤပှၢ် ပျံၤဖါတံၢ်ဂၤန့ၣ်အကျဲဝံၤန့ၣ် အဝဲထွဲဒီးခီဒီးအဝဲလဲၤ လဲၤဖဲန့ၣ်တဘံၣ်အဖိဒီးထွဲထီၣ်လၢပှၢ်တဘ့ၣ်န့ၣ်အချၢန့ၣ် တဘျီန့ၣ်အသုသ့ၣ်န့ၣ် လဲၤလဲၤလဲၤမ့ၢ်တဲလၢဖုၣ်န့ၣ် လဲၤတၢ်အုးဝဲလၢပှၤတဝီတဖျၢၣ်န့ၣ် ပှၤတဝီတဖျၢၣ်န့ၣ် တဝီဖးဒိၣ်ညါက့ၤနၤ ပှၤထံၣ်ဒီးဘီၣ်သိၣ်န့ၣ်ဘ့ၣ်န့ၣ် အိၣ် ပှၤကးသံကွၢ်တၢ်ဂ့ၢ်တၢ်ကျိၤ အိၣ်ဖးပျဲၢ်တၢ်အဲၣ်ဖုၣ်ဝဲထံၣ်န့ၣ် ပှၤဒူဖိတဝီဖိ ပှၤကွၢ်ဝဲဒ် ပှၤခံဂၤဒ် မိၤဆိဖးဒိၣ်သ့ ပှၤဃ့ပှ့ၤလီၤတၢ်ဖဲန့ၣ် ပှၤဃ့ပှ့ၤဒၣ်ဝဲဆါယံာ်လီၤနၤ အတကိးတဂၤန့ၣ် ဘီၣ်သိၣ်ဘ့ၣ်တဘ့ၣ်န့ၣ် ဆါဝဲသွါ နမ့ၢ်က့ဒုးန့ၢ်ပှဲၤဆံပှဲၤဘးပှဲၤပီၢ်ဒုး တဲဘၣ် ဆၣ်နာ်က့ဒုးတဲဝဲလၢပှဲၤသီသီလီၤဟံးဝဲန့ၣ် တဘျီန့ၣ်သုသ့ၣ်န့ၣ်အိၣ်နံၤအိၣ်သီန့ၣ် မိၤဆိဖါကျိၣ်ဂၤဒုး ကနၣ်ဝဲ တဝီတဖျၢၣ်တမ့ၢ်မးလၢတဝီအဝံအနါမုၢ် အကဲဝဲတဝီမုၢ်ဆ့ၣ်မုၢ်ဂီၤလီၤမး တဘျီန့ၣ်သုသ့ၣ်န့ၣ် ဟဲက့ၤနၤတုၤလၢဟဲက့ၤမ့ၢ်တဲလၢဖုၣ်န့ၣ် ဟဲက့ၤအတၢ်အုးလီၤလၢဒူလၢတဝီန့ၣ် ဟဲက့ၤတုၤလၢဒူလၢတဝီဒီးဒ်သိးလၢ မိၤဆိဖါကျိၣ်အတကိးတဂၤန့ၣ် ဟဲက့ၤ ပှၢ်ဝဲပာ်လီၤဝဲသးဒီး နကလဲၤန့ၢ်တၢ်ကူၣ်ဘၣ်ကူၣ်သ့လၢမိၤဆိဖါကျိၣ်ဝဲ ဒွးဝဲန့ၣ် ကပာ်ကဲမိၤဆိဖါကျိၣ်လၢသရၣ်မး နဘၣ်မနုၤအဃိလဲၣ် ပှၤတဂၤနာ်က့ပှၤဃုအီၣ်ဃာ်အီၤတၢ်မုာ်ယံၤဒီး အတဘျီန့ၣ်လၢမိၤဆိဖါကျိၣ်န့ၣ် ဟဲက့ၤဝဲန့ၣ်ထီၣ်ဘးခံသီနၤ တၢ်တနံၤန့ၣ်တဘၣ်လၢမုၢ်ထူၣ်နၤ ဝဲလဲၤဖံးလဲၤမၤတၢ်လၢအဒၢးလီၢ်ခံန့ၣ် တဘံၣ်အဖိလဲၣ် လၢဒၢးမဲာ်ညါန့ၣ် ပှၤကလုၢ်သီၣ်ဖဲန့ၣ်တဖှဲးနၤဧၢ တဝီသးပှၢ် တဝီသးပှၢ် အၢ ဖိဒိၣ် တဝီသးပှၢ်အိၣ်လၢဒၢးပူၤဟဲလီၤကြီကြီကြီ ထံၣ်လၢပှၤတမှံၤလွံၢ်ဂၤနၤဧၢ ဖါတံၢ်ဖဲန့ၣ်လွံၢ်ဂၤန့ၣ် ကွၢ်လီၤ ဖျီၣ်ဒိၣ်ဖု ပှ့ၤ ဒီးသုဖျီၣ်မၤလီၤ ဟဲထီၣ်လၢဒၢးပူၤဒီး အလၢန့ၣ်ပှၤတမှံၤလွံၢ်ဂၤန့ၣ် တမ့ၢ်ကဒီးပှၤယံၤပှၤယီၤဘၣ် တၢ်လွံၢ်ဂၤကဒီးလၢညါလၢ အဝဲကွဲဝဲမိၤဆိဖါကျိၣ်လၢအတၢ်ဟးဆါက့ၤအီၤကျီၢ်န့ၣ် ပှၤတၢ်တဲအီၤဒီးဖျီၣ်ဒိၣ်ဖု နဖိခွါဖါကျိၣ်န့ၣ် နကဲဖါကျိၣ်ပၢ်တမ့ၢ်ယၤ ယကဲဖါကျိၣ်ပၢ်တၢ် ဒီးနဖိခွါတအိၣ် ယဖိခွါအိၣ်လၢဒၢးလီၢ်ခံလဲၤမၤတၢ် ဒီးတၢ်တဲအီၤနသ့ၣ်ညါယဖိခွါယၤလီၤ တၢ်တဲအီၤဒိၣ်ဖုဧၢ လၢနဖိခွါအဃိန့ၣ်လီၤ ပမၤသ့အီၤသ့ မ့တမ့ၢ်လၢနဖိခွါအဃိဘၣ် အဝဲတရၢအံၤ ပဘျးတကဲလံ ပဟးလၢခူပူၤပှၢ်ပူၤန့ၣ် ပာ်ဒီးနဖိခွါအဃိလီၤ ကဲတၢ်တဲအီၤဒိၣ်ဖု အဝဲဒုးတၢ်မၤဖးဒိၣ်တခိၣ် တၢ်မၤတခိၣ်ဒုး ပှၤမၢလီၤပှၤဘၣ်ဃးလၢကျီၢ်န့ၣ် အဒု 50 ပနၢ်န့ၣ်အဒု 50 ခဲလၢာ်ခဲဆ့အဒု 100 ပှၤမၢလီၤပှၤ မ့ၢ်ဘၣ်ဃးလၢကျီၢ်ပနၢ်ဒုးပှ့ၤပာ်ဝံၤလံ လၢပတဝီန့ၣ် အိၣ်တုၤလၢပကဘၣ်လဲၤဆှၢန့ၢ်အသုသ့ၣ်လီၤလၢ တဝီဖးဒိၣ်န့ၣ် ဘၣ်ဆၣ်နာ်က့တၢ်တဲအီၤဒိၣ်ဖုဧၢ နမ့ၢ်ဘၣ်ဃးလၢတၢ်လီၢ်တၢ်ကျဲလၢပကဘၣ်လဲၤကျဲဒုးပနၢ်ဟူမၤမၤလီၤ. ပှၤတဲဝဲကလဲဖဲန့ၣ်န့ၣ် တမျၢ်ခီ တမျၢ်ခီဒုး ပကဘၣ်လဲၤကွဲနဖိခွါလီၤ. အဝဲလဲၤကိးဝဲအဖိခွါ ဖိခွါဟဲက့ၤထံၣ်ဒီး ဒီးဖျီၣ်ဖါတံၢ် သုပာ်ဒီးကဒီးလံမး အပၢၢ်ဒီးလံအဖိဒိၣ် ပှၤတဲသကိးဒီးဖဲန့ၣ် ယၢ်ခီယၢ်ခီန့ၣ် မိၤဆိဖါကျိၣ်ဒီး ဒီးတၢ်တဲဖါတံၢ်လဲၤပိာ်နခံသ့လီၤမး မံအိၣ်တကိးဝဲဖါကျိၣ်ဖဲန့ၣ်တနၤ မုၢ်ဆ့ၣ်ဒီးန့ၣ် ဖါကျိၣ်ပိာ်ဒီးဝဲအသုသ့ၣ်ခံန့ၣ် ပှၤမိၤဆိဖါကျိၣ်န့ၣ်လဲၤ ဝံၤဒီးကျိဖိဝၣ်ဖိထၢၣ်ဖိမိၢ်ဖိန့ၣ် နလဲၤ လဲၤမ့ၢ်တဲလၢဖုၣ်န့ၣ် လဲၤတုၤလၢဖါတံၢ်တဂၤန့ၣ်တဝီန့ၣ် လဲၤတၢ်အုးလၢဖါတံၢ်တဂၤန့ၣ်တဝီဝံၤတဘျီန့ၣ် ပှၤတၢ်နကနၣ်မံတ့ၢ်ဖဲန့ၣ်တသီလီၤ. မုၢ်ဆ့ၣ်ထီၣ်တၢ်နံၤန့ၣ် ပာ်လံၤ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  ဒီးကျီၢ်ဒီးပနၢ်ခဲလၢာ်ခဲဆ့အဒု 100 န့ၣ် ပှၤလီၤဝဲထံၣ်န့ၣ် ဟီၣ်ကခုၣ်မးက့ၤလီၤ. လဲၤ နလဲၤ လဲၤလဲၤလၢကျဲခါန့ၣ် ကဘၣ်လဲၤမံတ့ၢ်ဝဲဒၣ်တသီခံသီသၢသီကျဲညါဧါ, လၢတတၢတသီဒီးခံသီန့ၣ် တဘၣ်တၢ်နီတမံၤဘၣ်, လဲၤဝဲဖျိလီၤ. ဘၣ်ဆၣ်သနာ်က့န့ၣ်လၢ သၢသီတသီန့ၣ် ပှၤအသုသ့ၣ်န့ၣ် လဲၤမံဖဲန့ၣ် ပှၢ်ဖဲန့ၣ် တပှၢ်န့ၣ်တချုးလၢ လဲၤတုၤလၢပှၤတဝီခါဃၢၤတဖျၢၣ်ဒံးဘၣ်န့ၣ် ကဘၣ်လဲၤဝဲတနံၤမုၢ်ကျဲန့ၣ်မးနီၤ, မ့ၢ်ခဲဂီၤဒ်လွဲကတုၤယၤန့ၣ်, တၢ်မ့ၢ်သးမုၢ်ခံးနၤလၢကျဲဒီး အဘၣ်နကနၣ်မုၢ်ခံးလီၤတုၤန့ၣ်, အမါတဒုအီၣ်ဘၣ်ကျီၢ်ပနၢ်ဆါဒံးဒီး, အတမျၢ်တဖုန့ၣ် ကအိၣ်ညါမးပှၤကညီဂၤ 30, 40 ညါဒီး, ဝ့ၢ်ဒီးကျိဒီးဝၣ်ဒီးချံဒီးပျၢ်ဒီးဃဲၤဒီးဒီးန့ၣ်, ကံနီၤကဲတဂ့ၤသုတရၢန့ၣ်, ဝဲလၢန့ၣ်ခီဒုးအိၣ်ယဲၢ်ဂၤဒီး, နပှၤဟဲဝဲဖှီၣ်ဒီးကျိဒ်န့ၣ်, သုသ့ၣ်န့ၣ်ဟူးဂဲၤဘူၣ်နီၢ်ကလီၤ, ဖိဒီး, ပကွၢ်တၢ်လၢနနၤလီၤ, မၤစၢၤအီၤဘၣ်တထံၣ်, နမ့ၢ်တမၤစၢၤဘၣ်ဒ်ပဘျး, မိၤဆိဖါကျိၣ်သဲဘၣ်, တဘံၣ်အဖိလဲၣ် တမျၢ်ခိၣ်ဖဲန့ၣ်တဂၤန့ၣ် ပာ်အၢၣ်လၢနဖးတံၢ်ဖဲန့ၣ်ဂၤန့ၣ်, ဒီပုၢ် သုကလဲၤသုကက့ၤပျဲၢ်, သုမၤဒီးသုကျီၢ်သုပနၢ်ဒီဒူၣ်ဒီထၢန့ၣ်, အသုရဲဒ်သုကျိၣ်သုစ့ကဘၣ်ဝဲသု, တဘျီန့ၣ်, မိၤဆိဖါကျိၣ်တၢ်တဲအီၤပၢ်, ဖါတံၢ်ဧၢ, အဝဲဒုးပအိၣ်ဒီးပတၢ်လဲၤတၢ်က့ၤ ပဟဲခီပှၢ်အံၤန့ၣ် မၤတံာ်တာ်ပှၤတဂ့ၤ, ဒီးပဘၣ်လုၢ်လီၤနီၢ်ခိသးသမူ ပဆါကျီၢ်ဆါပနၢ်လီၤ. ဖိဒံဖိသၣ်အီၣ်ညၣ်ကးသးပှၢ် မ့ၢ်တဲဘၣ်ကနၣ် နတၢ်ကနၣ်လဲၣ်, နဆိကမိၣ်န့ၣ် ယတဲဒၣ်နၤတၢ်တဲအီၤပှၤဖိသၣ်, ကိးမိၤဆိဖါကျိၣ်လၢပှၤဖိသၣ်ဒီး, အမိၤဆိဖါကျိၣ်ဒီးတၢ်တဲအီၤ ဖါတံၢ်, ယတဲနၤလၢမုၢ်ခါဒ်ယတဲလီၤ, တုၤလၢယမ့ၢ်တတဲနၤလၢမုၢ်ဘၣ်လီၤဒ်, နနၢ်ဒ်ယကဘၣ်ဘျးနၤ, အတမျၢ်ခိၣ်န့ၣ် ပူတၢ်အ့ဟ့, ဖိသၣ်တဂၤမ့ၢ် နဆံရၣ်လဲၣ်, အပျဲၢ်ခိၣ်ဆၢဖဲန့ၣ်တဂၤန့ၣ် အသရၣ်ဘၣ်လဲၤပိာ်ခိၣ်, ဟဲဂီၤညါဖြီဖြါဖြီဖြါဝံၤဒီး တုၤလၢကပျၢ်လီၤဝဲမိၤဆိဖါကျိၣ်အမဲာ်န့ၣ် တၢ်သီၣ်ညါ ဖူ, တမျၢ်ဖိန့ၣ်ကွၢ်ထံ ဖုသံပျီၢ်ဂီၤအီပီရၢ်လၢကၠီဒီး, မ့ၢ်တၢ်မနုၤထိမနုၤထိသ့ၣ်ညါဘၣ်နၤ အပျဲၢ်ခိၣ်ဆၢန့ၣ်သံလိာ်ဖဲန့ၣ်, အခါန့ၣ်တပှၢ်ပရၣ်န့ၣ်, နၤဒ့ခံပုၢ်လီၤသံဝဲဖဲန့ၣ်မုၢ်ကဆူန့ၣ်, နမၤယပျဲၢ်ယၤလဲၣ်, သုကွၢ်မၤပျုၢ်ဃီနၤ ခးသံဖိဖိသၣ်ဂၤန့ၣ်, ပှၤဂီၢ်ဒီးကျိန့ၣ် ပှၤခွဲးညါကျီကျါကျီကျါကျီကျါ ပှၤခးလၢကျိထီၣ်နီတဂၤလိာ်, မိၤဆိဖါကျိၣ်န့ၣ်ကနၣ်ဃီ, နဖါတံၢ်, သုတရၢသုကဲတမှံၤတဘျၣ် သုအၢသုသီမးတဘၣ်ဘၣ်အံၤ အိၣ်မိၤဆိဖါကျိၣ်ထးအုးထီၣ်သ့ၣ်နီၣ်တီၢ်ဖဲန့ၣ်တကျီၢ်န့ၣ်, သ့ၣ်နီၣ်တီၢ်တကျီၢ်န့ၣ် ခီဒုးမၤသးဝဲမၤသးအသ့သိဖုတစဲးဖိနီၤဧၢ, အဝဲမ့ၢ်ကမၤမလဲၣ်မၤမလီၤသ့ၣ်ညါဘၣ်နၤ ဖါပျဲၢ်ပာ်တၢ်ဝံၣ်တီၢ်ဒုးပသံဝဲတမျၢ်ဂၤ 20, 30, 40 န့ၣ် ဝံၣ်တီၢ်ဒီးတီၢ်, တီၢ်ဒီးတီၢ် ပှ့ၢ်ပှၤစံၣ်ချုးနီတဂၤလိာ်တီၢ်ထံန့ၣ် ပှ့ၢ်ပှၤသံကၠီ အမၤသံတၢ်ဖးန့ၢ်တၢ်ဖးကျိၣ်န့ၣ်, တဘျီန့ၣ်, မ့ၢ်ဘၣ်ဃးလၢအခိၣ်တဂၤန့ၣ် အိၣ်ဖါပျဲၢ်ကၠီထံမးမိၤဆိဖါကျိၣ်ယံၤလီၤ. ဝဲ ကွၢ်မိၤဆိဖါကျိၣ်လိၤကသွံန့ၣ်ညါမးန့ၣ် သူသူသူနၤ, အမိၤဆိဖါကျိၣ်န့ၣ် ဘၣ်လၢကသံၣ်ဂဲၤအီၤတတၢတဝီယါဒုး, နကသံၣ်ဒုးတၢ်ဂဲၤအီၤလၢညါဒုးဂဲၤမးနီၤ, ဘၣ်ဆၣ်သနာ်က့န့ၣ်စၢ်လီၤ, အတၢ်တဝီညါဖါကျိၣ်ထံသးတန့ၢ်လၢၤဒီး, အဝဲခံခီအူဒုးပသံဝဲဒီးတမျၢ်ခိၣ်တဂၤန့ၣ် ဝ့ၢ်ဆဲးခီအူတပှၢ်တၢၢ်န့ၣ် တၢ်တဲဝဲ တနၣ်ရံၣ် 2 နၣ်ရံၣ်အတီၢ်ပူၤမးတအိၣ်ဘၣ်. တမျၢ်တဖုန့ၣ်သံလၢာ်ကၠီ, မ့မ့ၢ်လၢတမျၢ်ခိၣ်တဂၤန့ၣ် တဲတသ့လၢၤဘၣ်. က့ၤအိၣ်လၢချၢ ခီၣ်က့ၤအိၣ်လၢချၢ ဝ့ၢ်လိၤန့ၣ်သွံၣ်လီၤပှီၤယုၢ်လၢာ်ကၠီနၤ ပံကျၢၤသ့ၣ်ညါလၢၤဘၣ်. တၢ်အိၣ်ဒီးဖါကျိၣ်န့ၣ်, ဝဲတုၤလၢဖါကျိၣ်စံးဝဲတမျၢ်တရၢန့ၣ်ဝံၤန့ၣ် ကသါညါ တၢ်ဘှံး, ပှၤလဲၤဟ့ၣ်အီထံဃဲဃဲန့ၣ် တုၤလၢဖါကျိၣ်နီၣ်လီၤက့ၤသးန့ၣ် ဝ့ၢ်ဖါပျဲၢ်ကၠီထံလီၤမၤသးနၤဧၢ, ကွၢ်ထံပသံဝ့ၢ်ပှၤတရၢသံကၠီဒီး, ဝ့ၢ်ဖါကျိၣ်န့ၣ် အဝဲပျံၤတၢ်ကဒၢဒၢယံၤနၤဧၢ, အဝဲဆိကမိၣ်နၤလၢအသးပူၤနၤ, ကမၤသံမၤဝီထံပသံဝဲညီတဘၢဘၢညါဒီးအပှၤ, ကဲထီၣ်တၢ်ဒဲးတိၢ်ဒဲးဘးလၢကၠီလံအသိး, ဝဲတဘျီန့ၣ် မိၤဆိဖါကျိၣ်န့ၣ်ကဲ အဝဲကၠီထံသးယံၤနၤဧၢ ပျံၤတၢ်က့ၤ အဘၣ်မနုၤအဃိလဲၣ် အဝဲပျံၤန့ၣ် တမ့ၢ်ပျံၤတၢ်ဂုၤတၢ်ဂၤဘၣ် ပျံၤလၢတၢ်ဒဲးတိၢ်ဒဲးဘးနၤဧၢ, အမၤသံထံပသံပှၤသးသမူတဘၢဘၢန့ၣ်ဘျီဒီး, ဘၣ်ဆၣ်သနာ်က့ဒီး, အကစၢ်န့ၣ်တနီၤလီၤဘၣ်သး ဖဲန့ၣ်အဝဲမၤတၢ်ခါန့ၣ် တနီၤလီၤဘၣ်သးဒံးဘၣ်ဒီး အကသံၣ်မၤတၢ်နၤဧၢ, အတဘျီန့ၣ် အဝဲတုၤလၢမုၢ်ဝါလီၤဒုး ပှၤတရၢန့ၣ် အဝဲကွၢ်ဃုာ်တဘူၣ်လၢၤဒီး အဝဲလဲၤကရီဝဲဟီထီၣ်ဝဲကျီၢ်ဒီးထွဲထီၣ်ဝဲ တုၤလၢထွဲထီၣ်ဝဲထံၣ်န့ၣ်, လဲၤတုၤလၢပှၤတဝီဖးဒိၣ်န့ၣ် ဆါဝဲကျီၢ်ပနၢ်တရၢန့ၣ် အတၢ်ဟးထီၣ်လၢာ်ကၠီ, တၢ်ပှၤအီၣ်ဒၢးပာ်ဝဲမးနီၤ, တုၤလၢဆါဝဲန့ၣ်လၢာ်တဘျီန့ၣ် ဝဲနၤသုသ့ၣ်ဟဲက့ၤန့ၣ်, မိၤဆိဖါကျိၣ်န့ၣ် ဝဲဘ့ၣ်ကဆှးကဆှးနၤ ဆိကမိၣ်ဝဲတၢ်လၢအမၤဝဲန့ၣ်, ဟဲက့ၤဆှၢက့ၤဖါတံၢ်တုၤန့ၣ် ဝဲဖါတံၢ်လွံၢ်ဂၤန့ၣ် ဟ့ၣ်အီၤစ့တဂၤတဒိၣ်တဂၤတကဒိၣ်တဂၤတကဒိၣ်န့ၣ်, ပှၤထၢၣ်ပူၤဒုး နစ့လဲၤလဲၤနၤ ဖါကျိၣ်ကွၢ်လီၤဝဲဒုးပှၤ, စ့တရၢဒုးမ့ၢ်က့ၤလုၢ်လီၤနီၢ်ခိသးသမူဒုး ကဲထီၣ်သထ့နံၤလိာ်တဂၤနၤဧၢ, တဘျီန့ၣ် အဝဲဟဲက့ၤတဂၤဒီး ပှၤဟဲက့ၤလၢကျဲန့ၣ် ဟဲက့ၤဆိကမိၣ်နၤနၤ ဟဲက့ၤဆိကမိၣ်နၤလၢအသးပူၤဒုး ပှၤစးထီၣ်မုၢ်နံၤနံၤဆူညါန့ၣ်န့ၣ် ဒီးဘၣ်ဒီးယဲၢ်ဒ်န့ၣ် ယတဟးအီၣ်ခူအီၣ်ပှၢ် ယတဟးလၢလၢခူပူၤပှၢ်ပူၤလၢၤဘၣ်. ယဟးလၢခူပူၤပှၢ်ပူၤဘၣ်ဒီး ဒုးယတိၢ်တၢ်ကဲဒုး နယမၤသံမၤဝီဘၣ်တၢ်ကဲဒုး ကဲထီၣ်ယတၢ်ဒဲးတိၢ်ဒဲးဘးဒုး ကဝံၤတကဲဘၣ်. အဝဲဒုးယကဘၣ်က့ၤကဲအီၤက့ၤ ပှၤမုၢ်ဆ့ၣ်မုၢ်ဂီၤဖိလီၤ. ယကဘၣ်က့ၤကဲလၢဘ့ဒီသရၣ် ယကဘၣ်မၤလၢကသံၣ်ကသီတကပၤလီၤ. ယမၤယဲဒုးစ့ၢ်ပ့ၤဘၣ်နၤဧၢ, အမိၤဆိဖါချိၣ်န့ၣ် အဝဲကူၣ်ဒီးတၢ်လၢ ကပာ်လီၤက့ၤကျိ ကကဲအီၤက့ၤ သရူးသရၣ်ဘၣ်ဃးလၢဘှီတၢ်ဆူးတၢ်ဆါတကပၤ လၢသ့ၣ်ဂံၢ်ဝးစဲတကပၤ, အဝဲဆိကမိၣ်ယါန့ၣ်နၤဧၢ, အဝဲဖးန့ၣ်ပျံၤတၢ်ဒဲးဘးက့ၤနၤ ဘၣ်ယိၣ်လၢဝံဝဲတကဲဘၣ် ကမၤအၢဘၣ်တၢ်ဆူညါန့ၣ်, ကမၤသံမၤပှၢ်ဘၣ်တၢ်ဆူညါန့ၣ်, အဝဲဟဲက့ၤဟဲက့ၤလၢကျဲဒီး တၢ်တဲကဒီးဝဲတၢ်ရူးအိၣ်လၢတမျၢ်ဖဲန့ၣ်တဖုန့ၣ် တၢ်ဘူးတဂ့ၤကဒီးက့ၤဘၣ်. ပှၤ မိၤဆိဖါချိၣ်န့ၣ် က့ၤဘၣ်လီၤဝဲအကွီၢ်ပူၤန့ၣ် ပှၤတၢ်အိၣ်ဒီးတမျၢ်ဖဲန့ၣ်န့ၣ် ကအိၣ်ဒီးဖဲန့ၣ်အဂၤ 20 နၤ ဝ့ၢ်ဒီးဃ့ၢ်ဒီးဒီန့ၣ် ပှၤတမျၢ်တရၢန့ၣ် ဘၣ်လၢသုသ့ၣ်ဆ့ၣ်နီၤအိၣ်ဘှံးအိၣ်သါအီထံအီနိန့ၣ်, နဘျီဒီးတၢ်ဖျီလီၤဘၣ်အခိၣ်ကန့ၣ်, တၢ်တအိၣ်န့ၣ် ပှၤထံၣ်ချုးပှၤ ပှၤထံၣ်ချုးပှၤ ဝဲဝဲန့ၣ်, ပှၤဝဲညါမိၤဆိဖါချိၣ်န့ၣ် မိၤဆိဖါချိၣ်ဖုးန့ၣ် ဒီးတမျၢ်အါရၤရၤလ့, ဟဲလၢညါဒီးတတိၢ်တမျၢ် ဟဲက့ၤတဘျီညါတိၢ်လၢတမျၢ်နီၤ, တမျၢ်ခိၣ်န့ၣ် အိၣ်ဒီးဖဲန့ၣ်တဂၤက့ၤနၤ ဖါတံၢ်သးပှၢ်ဖဲန့ၣ်တဂၤန့ၣ် ကဘၣ်ပှၤကညီ 50 ဘျဲၣ်လံ. ဖိဒိၣ် နကလီၤဝဲဖျဲၣ်, နကလီၤဝဲနကက့ၤတဘျီ, မၤပီယီၤပီယီၤဒီးဖါတံၢ်တဂ့ၤနီၤ, တၢ်အဲၣ်ဖါတံၢ်မ့ၢ်တီ, မိၤဆိဖါချိၣ်ကနၣ်ဒီးယၤခီယၤခီ, တၢ်တဲအီၤဖါတံၢ်ဧၢ, ယလဲၤလၢတဝီဖးဒိၣ်ယဟဲက့ၤ, နလဲၤလၢတဝီဖးဒိၣ်ဟဲက့ၤဒုး, ဟဲကျိၣ်ဖိစ့ဖိအိၣ်ဧါ, မ့ၢ်အိၣ်န့ၣ် ဟ့ၣ်လီၤယၤတထံၣ်, နမ့ၢ်ဟ့ၣ်လီၤယၤဒုး ယကပျၢ်ပူၤနၤ, နမ့ၢ်တဟ့ၣ်ယၤဘၣ် ယသီဝဲနကိာ်နၤ. မိၤဆိဖါချိၣ်န့ၣ် တၢ်တဲဝဲထၢၣ်ပူၤဒုးဝံက့ဒီကံနၤ, ဘၣ်ဆၣ်နာ်က့န့ၣ် အဝဲကနၣ်ဒီးဝဲလၢ တမျၢ်ခိၣ်တဂၤအံၤတဲဒၣ်န့ၣ် ဝဲဖးပျဲၢ်န့ၣ် မၤသးကိၢ်လူၤဒီးက့ၤနၤဧၢ, အဒ်သိးလၢပှၤတဲအီၤလၢပှၤကကူအကိာ်ယါန့ၣ်, နဆိကမိၣ်လၢသးပူၤပှၢ် လၢတမျၢ်တရၢအၢအၢသီသီဒၣ်လဲာ်, နဒီးအဝဲဆိကမိၣ်ကဒီးဝဲလၢအဂၤတကွဲးန့ၣ် အပှၤဘၣ်ထ့သးနၤဧၢ, မ့ၢ်တထ့သးဘၣ်ဟုၣ်အီၤ မၤသံမၤဝီဘၣ်ဒီးဝဲညီဒီး, အတဘျီန့ၣ် အဝဲတဲပိာ်တဲအတၢ်ဘၣ်နၤ, ဖိသၣ်တနၢ်ဘျီဧါ, ယတဲနၤ နက့ၤ ပျဲၢ်ဖိ စ့စ့စ့ ပှၤလဲၤတပှၢ်က့ၤအကျိအဝၤထၢၣ်မီၢ် ပှၤလဲၤဟံးအီၤဒီး ဝ့ၢ်ပှၤ ဝ့ၢ်သရၣ်, ဝ့ၢ် boss, ဝ့ၢ်ပှၤတဂၤအံၤ ပှၤကဲဒိၣ်နၤဧၢ, ပှၤတဂၤအံၤ ပှၤသထ့ဒီး ထၢၣ်ပူၤစ့လဲလဲနၤ, ဝ့ၢ်ပှၤကွၢ်လီၤထၢၣ်ပူၤ အါ တၢ်တၢ်ဖိသၣ်အ့ဟ့ ဖိဒိၣ်, နလံၣ်ပှၤသံအီၤဖါတံၢ်ယၤလဲၣ်, နကျိၣ်ဖိစ့ဖိဒီဒူၣ်ဒီထၢဒီး နတတဲယၤနီတမံၤ, အဲပှၤစံဖီၣ် ပှၤလဲၤဖီၣ်တ့ၢ်ဝဲမိၤဆိဖါချိၣ်ဒီး ပှၤမိၤဆိဖါချိၣ်ခိးထ့သးနၤဧၢ, နတဘျီန့ၣ်, အတၢ်တဲဝဲတမျၢ်ခိၣ်န့ၣ် ဝဲစုဒ့လိာ်ဒုး တၢ်သူၣ်တၢ်သွဲကဲနၤဧၢ ဆ့ကၤလိသ့ၣ်န့ၣ် ဘၣ်ဒီးလဲၤမၤသံပှၤညီဟဲက့ၤတစိၤက့နၤ ကလဲၤတမျၢ်နၤ တမျၢ်ခိၣ်န့ၣ် ပှၤဟဲဂီၤညါထုးထုးခးပာ်ညါမိၤဆိဖါချိၣ် ဖီၣ် ဖါချိၣ်ဖျိးဖဲလီၢ်ခံဖဲန့ၣ် ခံကုသၢကု ပှၤတမျၢ်ခိၣ်န့ၣ် ဂံၢ်ဆူၣ်ပျံၤနၤ, ခးပာ်အံၤမိၤဆိဖါချိၣ်န့ၣ် ဝဲပှၤအူမးလၢအဒွဲပူၤန့ၣ်လီၤ. မိၤဆိဖါချိၣ်ထ့သး ပှၤဖးန့ၢ်နၤ, မ့ၢ်ဘၣ်လၢယၤဒုးထ့န့ၢ်ဘၣ် ပှၤခးပုၢ်ယါန့ၣ်, တဘျီန့ၣ် ဝဲနၤပှၤမၤဒၢၣ်မိၤဆိဖါချိၣ်န့ၣ် ဝဲပှၤမၤဒၢၣ်ဒီးမၤဒၢၣ်ထူတံၢ်ခးပာ်အံၤဖဲန့ၣ် တမီၢ်ဘၣ် ပှၤလီၤကမၢကမၣ်ယဲနၤ, ဝ့ၢ်ပှၤတဂၤဒီးပှၤခးပုၢ်ထူတံၢ်မၤဒၢၣ်ဒီးဖဲလဲၣ်သွံၣ်တဖျၢၣ်ဘၣ်တလီၤကၠီနီၤ, ဝ့ၢ် boss သရၣ်, ပှၤတဂၤဒ်ဘၣ်ဒီးတမ့ၢ်ပှၤကညီမုၢ်ဆ့ၣ်မုၢ်ဂီၤဘၣ်သု, လၢပှၤမၤဒၢၣ်ခးပာ်အံၤလဲၤလိဒီး တထံၣ်သွံၣ်လီၤကၠီနီဖျၢၣ်လဲၣ်, မ့ၢ်ဧါ, တမျၢ်ခိၣ်န့ၣ် ထးအုးထီၣ်ဝဲဝါကနၣ်တဘ့ၣ်နၤ, ထးအုးထီၣ်ဝဲညၣ်ဂုာ်ဃံန့ၣ်, ဖီၣ်တံၢ်ကိာ်ဘိ ဖီၣ်တံၢ်ကိာ်ဘိ ကကသဝဲကိာ်တထံၣ်, တဘျီန့ၣ် နတမျၢ်ခိၣ်န့ၣ် ဟဲဂီၤညါထုးထုးန့ၣ်, မိၤဆိဖါချိၣ်တဲအီၤ ပှၤဖါတံၢ်ဧၢ, ဝံသးစူၤလီၤ, ခဲကီးယပၢယသးတန့ၢ်လၢၤဘၣ်, ဝံသးစူၤလီၤ, မၤယၤဒ်တဂ့ၤ, တမျၢ်ခိၣ်န့ၣ်ကနၣ်ဂီၤ ဖိသၣ်ဒီး နကိာ်ကသီတဲာ်လီၤဒီး နကတဲမၤတၢ်, ဟဲဃီၤတုၤန့ၣ် ယၤဒီးစုန့ၣ် ယၤလီၤတတီၤဖဲဖါချိၣ်ကိာ်ကျၢၢ်ခံန့ၣ် အိၣ်ထုး မ့ၢ်တမျၢ်ခိၣ်ဒီးအပျဲၢ်တရၢန့ၣ် ဖးအုးမၤဆၢဖုဝဲ, ပှၤတဂၤကလီလီၤကိာ်ကျၢၢ်ခံလၢဃဲၣ်န့ၣ် သီၣ်ထုးဒီး တဘၣ်တနီတမံၤလီၤ, အထံၣ်န့ၣ်, ဒ်သိးလၢမိၤဆိဖါချိၣ်န့ၣ် နပှၤမၤဒၢၣ်အီၤကန့ၣ်ဘျီဒုး, ဒီးပှၤယါလီၤကီၢ်ချၢခံဒီးဃဲၤလီၤဒုး ပှၤကသံၣ်နာ်က့တၢ်ဂၢၢ်တၢ်လီၤဒုး ဝဲထ့ဝဲတန့ၢ်လၢၤက့ၤဘၣ်. မိၤဆိဖါကျိကိးပသူညါဝါ, ဝံၤဝံၤဝါ ထုးအခံတထံၣ်န့ၣ် ဝံၤပှၤဖျိးလၢကၠီယၤ မိၤဆိခးပၢ်, မိၤဆိဖါကျိခးပၢၢ်ထူတ့ၢ်ခးပၢ်န့ၣ်, တထံၣ်န့ၣ်ဝံလီၤတဂၤ တထံၣ်န့ၣ်ဝံလီၤတဂၤ ခးပၢၢ်န့ၣ် မ့ၣ်အူဃံကၢ်တနီၤ စုကၢ်ခီကၢ်တနီၤသ့ၣ်ညါဘၣ်. မိၤဆိဖါကျိခးပၢၢ်န့ၣ် အဝဲ ယါဖုတထံၣ်န့ၣ် ဝ့ၢ်ပှၤရံးလီၤကိးဂၤတသံတသံနီတဂၤဘၣ် ဘၣ်ဆၣ်နာ်က့ဒုးဝါ စုဝံၤပြါခီဝံၤပြါလၢာ် ကၠီဝ့ၢ်ကအုကကွါမးက့ၤလီၤ. အိၣ်တ့ၢ်လၢတမျၢ်ခိၣ်န့ၣ် ဝ့ၢ်ဝဲကလီၤထုးပသံမိၤဆိဖါကျိလၢဃဲၤန့ၣ် နကျီဒီးကျီ, ကျီဒီးကျီတၢ်, မိၤဆိဖါကျိပှၤကျီဘၣ်နီတမံၤလၢ ဝ့ၢ်ဖးပျဲၢ်တၢ်ပလုာ်ဖုထံၣ်န့ၣ် တမျၢ်ခိၣ်န့ၣ် ကိာ်ဘိသီၣ်တဲာ်ထုးန့ၣ် မၤဝဲကၢ်လဲၣ်ကၢ်လီၤသ့ၣ်ညါဘၣ်နီၤ တၢ်တဲလၢကိာ်ဘိသီၣ်တဲာ်ထုးဒီးသီၣ်တဲာ်ထုးန့ၣ်, အတဘ့ၣ်အဖိန့ၣ် မိၤဆိဖါကျိန့ၣ် ကိးဖးလၢကလုၢ်ဖးဒိၣ်န့ၣ်, ထွဲထီၣ်က့ၤလၢတၢ်လီၢ်ယံၤခဲလၢာ်, သုမ့ၢ်တထွဲဒီးကမၤသံသုကၠီဖဲလဲၣ်လီၤ. တမျၢ်ခိၣ် တမျၢ်အဖိတရၢန့ၣ် ဖှဲးစံဧၢ တဲတခီတဲတခီ ပှၤတဂၤမ့ၢ်ပှၤမုၣ်အိၣ်ပှၤတဂၤ ပှၤပံပှၤကျၢၤနၤဧၢ, မၤပသရၣ်သံလံ. အသုသ့ၣ်န့ၣ် ဝံလီၤကၠီလီၤသးန့ၣ် ဝ့ၢ်က့ၤညါမးတူၢ်ကျဲၤတူၢ်ကျဲၤတၢ်တထံၣ်န့ၣ် မ့ၢ်ဃဲးမ့ၢ်ဒီမ့ၢ်ကျိမ့ၢ်ဝးမ့ၢ်ကသ့ၣ် ပသ့ၣ်ညါဘၣ်နၤ ပာ်တ့ၢ်လၢအကျါ, တၢ်တထံၣ်န့ၣ် သးသမူတဖျၢၣ်ဒီးကစၢ်တဂၤလီၤဝဲန့ၣ်, မိၤဆိဖါကျိန့ၣ် နထံခုၣ်လိာ်သးကဒၢကဒၢဝံၤန့ၣ်, ဖးပျဲၢ်ကၠီထီၣ်က့ၤဝဲကျိၣ်ဖိစ့ဖိထၢၣ်ဖိမီၤဖိ ဝံထီၣ်က့ၤကျိဖိဝၣ်ဖိ တမျၢ်ခိၣ်န့ၣ် ကွၢ်ဝဲဘျးဘျးဟဲက့ၤထၢၣ်, တၢ်မုၢ်န့ၣ်အိၣ်ဒံးဖးထီညါမးနီၤ, ဟဲက့ၤ ဟဲက့ၤလၢကျဲန့ၣ်န့ၣ်, ကနုာ်လီၤလၢတဝီပူၤန့ၣ် တၢ်မၤသးအိၣ်ဒီးကျဲဆဲးဖးဒဲဖဲန့ၣ် အိၣ်တဘိခံဘိန့ၣ်, ကွၢ်ဖဲန့ၣ် ပှၤဟဲတဂၤနၤ ဟဲသူသူသူန့ၣ်, တုၤလၢခိၣ်ပၢၢ်ထီၣ်တီဒီးအတၢ်ပာ်အၢၣ်လီၤလၢဖုသးပှၢ်တဂၤန့ၣ်, ဖုသးပှၢ်န့ၣ် သးပှၢ်ဖးဒိၣ်လံ, ကဘၣ်လၢ 70 ဘျဲၣ် 80 လံ, တၢ်ထံၣ်ဒီးန့ၣ် ဖုလံ နကလဲၤဖျဲး, ဖုကံ, နဟဲက့ၤဖျဲး, နလဲၤဖျဲး. မိၤဆိဖါကျိန့ၣ် ကွၢ်တၢ်ဘျးဘျးလၢန့ၣ်ခီသး တပီၢ်ဂ့ၤဒံးဘၣ်. တၢ်တဲအီၤဖုဧၢ, နကဟဲက့ၤလၢတဝီဖးဒိၣ်, နဟဲက့ၤလၢတဝီဖးဒိၣ် နၤယတမျၢ်. မိၤဆိဖါကျိတၢ်တဲအီၤ အဖု ယကဲတမျၢ်ဘၣ်နၤ, ယၤယတဖီဒီးတမျၢ်ဘၣ်နၤ. နၤယတမျၢ်လၢအသး ကွၢ်န့ၣ်တပိာ်န့ၣ်, နနီၢ်ဝံၤမနုၤလီၤ. မိၤဆိဖါကျိတဲအီၤ ပှၤဖးဖုဧၢ, ယတကဲတမျၢ်ဘၣ်နၤ. မ့ၢ်ဧါ, ဒီးတၢ်တဲအီၤဒီးဖုန့ၣ် နကလဲၤဖျီၣ်, ယဟဲလူၤတမျၢ်, တမျၢ်တရၢန့ၣ် လဲၤတမျၢ်တလၢယဒူယတဝီမၤသံဒီး ယပှၤဒူဖိတဝီဖိန့ၣ် ယချုးန့ၢ်အီၤဒ် ယကအူပျိၤကီးကါလီၤ. ဒီးဖုလံန့ၣ် မ့တမ့ၢ်တမျၢ်ဘၣ်ဒုး, တမျၢ်လၢဆူညါန့ၣ် ဟဲက့ၤနတိဧါ, တၢ်တဲအီၤဖုကံ, နဟဲက့ၤလၢန့ၣ် နတိတမျၢ်ဖုဖုဧါ. တၢ်တဲအီၤဖု, ယတိမ့ၢ်တမျၢ်တရၢန့ၣ် အိၣ်ညါမးဂၤ 20 30 နာ်က့ ယစ့အီၤကလါ, အခိၣ်တဂၤန့ၣ်ဒုး ကိာ်ဘိသီၣ်တဲာ်လံ မ့မ့ၢ်အပျဲၢ်တရၢန့ၣ် စံၣ်ကၠီနၤ. ဖုလံ, တမျၢ်တရၢန့ၣ် အကြၢးလၢနကဘၣ်မၤသံအီၤဒီး နပျဲပူၤအီၤ ပှၢ်ပှၢ်ပှၢ် တၢ်တဲအီၤဖုကံ, နၤဒုးပ့ၢ်ဘၣ်နၤ. ဒီးမိၤဆိဖါကျိတၢ်တဲအီၤပှၢ်ဖု နတသ့ဘၣ်နၤ, ယဲဒုးယတၢ်ဒဲးဘးတီၢ်လံနၤ, ယမ့ၢ်မၤသံဒုးအစ့တပ့ၤဘၣ်နၤ. တၢ်တဲအီၤဖုကံန့ၣ် တသ့ၣ်ညါတၢ်, နၤတဂၤအံၤ, နဖီၣ်တၢ်ချုးနဘၣ်ကဲကီးသၢ. ပှၢ်နၤတဲထံၣ်ယၤတဲထံၣ် ပှၢ်မိၤဆိဖါကျိနာ်က့ ကိၢ်လူၤဒီးကဒၢကဒၢယနၤဧၢ, ကွၢ်ဝဲဒုးဖုသးပှၢ်ဒုး, တမ့ၢ်ပှၤထါမဒါက့ၤဘၣ်နၤ. ဒီးဖုသးပှၢ်ဂၤန့ၣ်ခီဒုး ဝဲကွၢ်ဝဲဒီးဖိသၣ်တဂၤအံၤဒီး အ့ဟ့နၤ, နၤတဲထံၣ်ယၤတဲထံၣ်တဘ့ၣ်အဖိ ဆဲးလီၤကနၣ် ဃ့ကနိဒီးဖါကျိန့ၣ်, ဃ့ကနိဒီးဖါကျိခီဒုး အဖါကျိနာ်က့ဒုး အလိၣ်ဝဲလဲၣ် နဖါပျဲၢ်တဘျီလီၤဝဲကျိဝၣ်ဖိထၢၣ်ဖိမီၢ်ဖိန့ၣ်, အကနိဒီးဖုသးပှၢ်န့ၣ်, အဝဲကနိဒီးဖုသးပှၢ်ဖဲန့ၣ် ဖုသးပှၢ်န့ၣ် ဂံၢ်ဆူၣ်ပျံၤဒီး ဝဲကနိဒီးကနိကနိကနိ ပှၢ်မိၤဆိဖါကျိကသံၣ်ထီၣ်ဒ့ယံာ်ဒ့ဆူၣ်ထီၣ်ဒ့ယံာ်ဒ့ဆူၣ်ထီၣ် တပျ့ၤဖဲန့ၣ်တဘ့ၣ်အဖိဒီး ဖါပျဲၢ်ဝံၤဝါတပသံဝဲဖုသးပှၢ်န့ၣ် အိၣ် ဖျီတလီၤဆီဒီးပှၤပိာ်ရံပာ်ကးဘၣ်. ဖုသးပှၢ်န့ၣ် ပကိးဖးလံအိၣ် ဖုလံဧၢ, ဝဲ ဘၣ်လံ, ဘၣ်လံဖုလံဧၢ, ဘၣ်လံအီၤ. ဖါကျိပဲက့ၤအဖျီဖးအိၣ်န့ၣ် ဖုလံ, ဘၣ်လံသၢ, ခိၣ်မူတူၢ်ယူၤလၢာ်ဒီး မိၤဆိဖါကျိကွၢ်လီၤ, တၢ်တဲအီၤဖုဧၢ, ပှၤပှၤ နၤအံၤနကသံၣ်ပံကသံၣ်ကျၢၤကၢ်နၤနၤ, နဘၣ်ဆၣ်သနာ်က့ဒုး, တၢ်ဘၣ်လၢပၢၤသးန့ၢ် ပၢၤသးမ့ၢ်န့ၢ်ဘၣ်ဒုး မၤသံနၤကၠီနၤ, ပှၢ်ဖုတၢ်မၤလၢခံကါအံၤမၤလၢတဂ့ၤ, ဖုလံဧၢ, ဖုပျံၤနၤလံ, ဖုပျံၤနၤလံ, အိၣ် နၤတဂၤနတကဘၢမး. မိၤဆိဖါကျိတဲအီၤ ကဲဖါတံၢ်အၢ ဖုဧၢ မ့ၢ်ယဲန့ၣ်နက့ၤက့ၤအီၤ, တမျၢ်တရၢန့ၣ်လိၣ်လူလၢၤဘၣ်, ကစ့က့ၤတမျးခိၣ်ဒီး ယစ့ဝံၤလံ မ့ၢ်အပျဲၢ်တရၢန့ၣ် စုကၤခီကၤတဲလၢာ်ကၠီ ပှၢ်ဖုသးပှၢ်န့ၣ် ဆးလီၤသးတဘၣ်က့ၤကဒါက့ၤလၢလီၢ်ခံန့ၣ် ကွၢ်က့ၤဖါကျိၣ်မဲာ်တဘူၣ်န့ၣ် တဘျီန့ၣ်မ့ၢ်လၢဖါကျိၣ်န့ၣ် ဖါပျဲၢ်ဟဲက့ၤနၤတုၤလၢဟဲက့ၤဟဲက့ၤဟဲက့ၤတၢ်အုးလၢဒူသဝီန့ၣ်န့ၣ် အိၣ်မိၢ်ပၢ်ထံၣ်လီၤဆ့ကူဆ့ကၤညၣ်သံ ပှၤကးဒီးအဝဲတဲပျးဝဲလၢတၢ်ဂ့ၢ်တၢ်ကျိၤန့ၣ် နတဘျီန့ၣ် မိၤဆိဖါကျိၣ်န့ၣ် ဘၣ်ဃးလၢကျိၣ်ဖိစ့ဖိန့ၣ် ဝ့ၢ်အဝဲဟ့ၣ်လီၤဝဲအမိၢ်အပၢ်န့ၣ် မိၢ်ပၢ်န့ၣ်ကွၢ်ဒီး ဖိခွါမၤကျိၣ်ဖိစ့ဖိတရၢန့ၣ် အဝဲတီၣ်ထီၣ်ဆဲးဖဲန့ၣ်တဖျၢၣ်န့ၣ် တီၣ်ထီၣ်ဆဲးဖဲန့ၣ်တဖျၢၣ်ဒီး မ့ၢ်ဆဲးမလဲၣ်မလီၤသ့ၣ်ညါဘၣ်နၤ တၢ်တဲဝဲတီၣ်ထီၣ်ဆဲးတဖျၢၣ်ဒီး တီၣ်ထီၣ်ဆဲးတဖျၢၣ်လီၤ. ဟဲက့ၤအိၣ်ဝဲဖဲန့ၣ် ပှဲၤနံၤပှဲၤသီလဲၣ်န့ၣ် အတကိးန့ၣ် အပၢ်လၢဒၢးခီၣ်ထံးန့ၣ် အိၣ်သရၣ်ဖးဒိၣ် ဟဲမၤလိဝဲတၢ်အူတၢ်ပီလၢဖါကျိၣ်န့ၣ် နဟဲတဲသကိးဒီးဖါကျိၣ်ဃီဒီး ဖါကျိၣ်ဃီဒီး ဘၣ်ကဒီးလၢအတၢ်ကူၣ်ထီၣ်ကဒီးလၢကပာ်လီၤက့ၤမိၤဆိဒီး တၢ်တဲခွါ နမ့ၢ်ဘၣ်သးပာ်ယၤလၢသရၣ် နမ့ၢ်ဘၣ်သးကဲယပျဲၢ်န့ၣ် နမ့ၢ်ဘၣ်သးကဲမိၤဆိဒုးသ့လီၤ. ယကမၤလိနတၢ်အူတၢ်ပီ ဘၣ်ကဒီးက့ၤလၢယဲၢ်န့ၣ် ကဲတၢ်တဲဒီးခွါ ယဟ့ၣ်နၤလၢညါတနီၤဘၣ်ဒံး လဲၤခးဘီၣ်သိၣ်မဲ တၢ်တရၢန့ၣ် အအိၣ်ဝဲသု ပာ်လီၤခံဒီးမိၤဆိဖါကျိၣ်လၢအကျိာ်ဒဲးန့ၣ် မိၤဆိဖါကျိၣ်ဆးလီၤန့ၢ်အသးသမူအကျိသ့ၣ် ဝ့ၢ်မိၤဆိဖါကျိၣ်ဆးလီၤန့ၢ်ဒီးသူၣ်သမူသးသမူလၢာ်ကၠီတၢ် ဝဲဖါပျဲၢ်လံဒီးဘီၣ်သိၣ်မဲ ဘီၣ်သိၣ်မဲဘ့ၣ်ခိၣ်န့ၣ် ပှၤဖါန့ၣ်ဒုးမ့ၢ်ဘၣ်ဃးလၢကျိဖိဝၣ်ဖိဒုး မ့ၢ်ကစၢ်တဂၤဂီၢ်လီၤဒုး ဟးလၢခ့ပူၤပှၢ်ပူၤဒုး တၢ်ဝံတၢ်နါဘီၣ်သိၣ်တၢ်ကဝဲၤကးဘူးဘူးဘၣ်. နတဘျီန့ၣ် မိၤဆိဖါကျိၣ်န့ၣ် အဝဲပာ်လီၤဝဲသးလၢကပာ်လီၤက့ၤကျိ တၢ်ဃုအီၣ်ဃာ်တၢ်လၢအယံၤလၢၤဘၣ် မ့ၢ်ဟးန့ၣ် ကဟးလီၤဖဲန့ၣ် ဟံၣ်ခိၣ်ဟံၣ်ဃၢၤဃုကသံၣ်ကသီ အဝဲကမၤက့ၤလၢအပျဲၢ်တဂၤဒီး တဘျီန့ၣ် ပှၤန့ၣ် အဝဲမၤလိမၤလိဝဲအပျဲၢ်တဂၤန့ၣ် တုၤလၢအပျဲၢ်တဂၤန့ၣ် မၤလိဝဲဘၣ်ဃးလၢမိၤဆိတၢ်အူတၢ်ပီသ့ၣ်သ့တဘျီန့ၣ် မိၤဆိဖါကျိၣ်အပျဲၢ်တဂၤ အသကိးတဂၤန့ၣ် သစးဒီးအီၣ်ပှၢ်န့ၣ် မ့ၢ်လၢ မိၤဆိဖါကျိၣ်န့ၣ် အိၣ်က့ၤလၢဟံၣ်လၢဃီန့ၣ် ပာ်လီၤက့ၤတၢ်စုကဝဲၤကျိဖိဝၣ်ဖိန့ၣ် မ့မ့ၢ်လၢအသကိးတဂၤန့ၣ် ပကတဲလၢအပျဲၢ်မးနီၤ အပျဲၢ်န့ၣ် ဃုအီၣ်ဃာ်အီၤတၢ်န့ၣ် တၢ်ဒူတၢ်ကိၢ်မၤန့ၣ်နီတဘျီလိာ် ဃုအီၣ်ဃာ်အီၤတၢ်မ့ၢ်ဘၣ်န့ၣ် ဟဲက့ၤကၠီၣ်ဒီးအသရၣ်မၤမၤလီၤ အသကိးနာ်က့ဒုးပာ်ဝဲလၢသရၣ်လီၤ. နတဘျီန့ၣ် ပှၤမိၤဆိဖါဒိၣ်န့ၣ် ကဲက့ၤလၢအသကိးတဂၤန့ၣ် ဒီးမ့မ့ၢ်လၢမိၤဆိဖါကျိၣ်န့ၣ် တဘျီန့ၣ် အဝဲပှၤကူဆးယါဘျါက့ၤ ပှၤကူပှၤကညီ အါလၢကူဆးယါဘျါပှၤကူပှၤကညီဒီးကဲက့ၤဘၣ်ဃးလၢသရၣ်လၢဘ့ဒီတကပၤ ဒီးပာ်လီၤက့ၤတၢ်စုကဝဲၤဒီးအဝဲအိၣ်ဘှံးအိၣ်သါဒီး အဝဲဆါအီၤဒီးဆဲး ဒီးကွၢ်ဒီးပှၤဆူးပှၤဆါဒီး လုၢ်လီၤအသးသမူညါဒီးတုၤလၢအခိၣ်ဒိၣ်နီၢ်ပှၢ် ဒီးတုၤလၢအမံတုၤပှၢ်တီဒီး ကတၢၢ်ဝဲဒၣ်ဖဲန့ၣ်လီၤ. မိၤဆိဖါကျိၣ်, မိၤဆိဖါကျိၣ် ကတၢၢ်ဝဲဒၣ်လံ. ဖိသ့ၣ်လံၤသ့ၣ်တၢ်တကူန့ၣ် ပှၤဘၣ်ဃးလၢမိၤဆိဖါကျိၣ်တယုၢ်ဒီး နီၢ်ကနၣ်ဒုးမုာ်ဒုးမုာ်က့ၤနၤ, ဖဲန့ၣ်အီၣ်မ့ၤအီထံဝံၤလၢယဂီၢ်န့ၣ် အကူးဒုးတထီဘၣ် အိၣ်ဒၣ်ဖဲယဲၢ်ကူးဃုကူးလီၤ. အဃိဒီးပှၤလၢကနၣ်မ့ၢ်မုာ်ဒီးကိး like ကိး subscribe ဘၣ်ဆ့, ပစံးဘျုးဘၣ်ပဒီပုၢ်ဝဲၢ်ခွါစီၤဖိ လၢသူၣ်အိၣ်သးအိၣ်ဒီးတဲန့ၢ်ပှၤတၢ်တဲမိၤဆိဖါကျိၣ်တဖျၢၣ်လီၤ. အဃိန့ၣ်ဒီး ပှၤလၢကနၣ်မ့ၢ်မုာ်ဒီး comment လီၤဖဲတၢ်ဖးလၢ် ဘၣ်သ့ၣ်သ့ၣ်ဒီးလၢခဲဂီၤဒီး ပကပျၢ်လီၤကဒါက့ၤလၢ တၢ်တဲလၢအသီမ့ၢ်နီၤ. တၢ်တဲလၢအကူးတအိၣ်ဘၣ်သ့ၣ်အိၣ်လီၤ. ဒ်သိးလၢယပုၢ်တဂၤအဝဲဘၣ်သးကနၣ်ဝဲလၢ ကသံၣ်ပံကသံၣ်ကျၢၤဘၣ်ဃးလၢနၢ်လ့ ယဃုဒုးဘၣ်မးခံဖျၢၣ်သၢဖျၢၣ်ဘၣ်ဆၣ်သနာ်က့ တၢ်တရၢန့ၣ်အိၣ်ဒီးအကူးအိၣ်မးခံကူးအသၢကူးအနီၤ အကူးတအိၣ်ဘၣ်သ့ၣ်အိၣ်လီၤ. ပကခိးကွၢ်လၢခဲဂီၤမး မ့ၢ်ချုးမးမး မ့ၢ်တချုးဘၣ်ဒီးတၢ်လ့ပျၢၤမ့ၢ်တလီၤဘၣ်ဒီးသ့ၣ်ညါလၢတချုးဘၣ်လီၤ. အဃိန့ၣ်ဖိသ့ၣ်လံၤသ့ၣ် ဒီပုၢ်ဒီဝဲၢ်သ့ၣ်တကတီၢ်အံၤဒုးပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. ဒီးတဲတၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမ့ၢ်ဒီး ဝံသးစူၤလီၤ. ဒီးစံးဘျုးဘၣ်သုကိးဂၤဒဲးလၢကနၣ်တၢ်တဲဒီးဟ့ၣ်ဂံၢ်ဘါ မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, ဒီးအဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢမုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.